အိၣ်လၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. တၢ်အိၣ်ဆၢဘၣ်စ့ၢ်ကီးပမိၢ်ပၢ် ပဒီပုၢ်ဒီဝဲၢ်အိၣ်လၢထံဂၤကီၢ်ဂၤသ့ၣ်တဖၣ် လၢအဝဲသ့ၣ်အဂီၢ်ဒုးကမ့ၢ်ဝဲဒၣ် ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်ထီၣ်အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤ မ့ၢ်ယတၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. တၢ်အဆိကတၢၢ်န့ၣ် ယစံးဘျုးက့ၤကစၢ်ယွၤဒိၣ်မးလီၤ. ကစၢ်ယွၤပာ်မူဒံးယၤ, ကစၢ်ယွၤဟ့ၣ်ဒံးယၤတၢ်ဂံၢ်တၢ်ဘါ, ဒီးကစၢ်ယွၤအဲၣ်ယၤဘၣ်နီၤ, ယတကြၢးဒီးကစၢ်ယွၤအတၢ်ဖံးတၢ်မၤသနာ်က့ဒီး ကစၢ်ယွၤဒုးမၤဒံးယၤလၢတၢ်ဖံးတၢ်မၤ, အဝဲအံၤမ့ၢ်တၢ်ဆိၣ်ဂ့ၤဖးဒိၣ်တခါလၢယဂီၢ် လၢဆၢကတီၢ်ဒီးနၣ်ရံၣ်ခဲအံၤ ယစံးဘျုးက့ၤကစၢ်ယွၤအဒိၣ်မးန့ၣ်လီၤ. ဒီးတဂီၤညါအံၤန့ၣ် ယနီၢ်ကစၢ်ဒၣ်ဝဲ ယဟံးန့ၢ်က့ၤတၢ်ဆၢကတီၢ် လၢပကဒုးသ့ၣ်နီၣ်ထီၣ်က့ၤလိာ်ပသးလၢလံာ်စီဆှံဖိမ့ၢ်က ပသရၣ်မုၣ်ဖးဖျါထီၣ်ဝဲလံာ်စီဆှံဖိခံတီၤအံၤန့ၣ် ပဝဲဒၣ်ကိးဂၤဒဲးန့ၣ် ပမၤအီၤဘၣ် ဒီးပနၢ်ဟူဘူးအီၤထီဘိတဘိယူၢ်ဃီန့ၣ်လီၤ. ဒီးဖဲမ့ၢ်ကလၢတၢတတီၤလၢယိၤဟၣ် 16:33 ဖဲန့ၣ်န့ၣ် အကတၢၢ်ဖိန့ၣ် လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ဒီးခံတီၤတတီၤမ့ၢ်ကလၢယိၤဘး 14 ဆၢဖိ 1 န့ၣ် ပှၤကညီလၢအအိၣ်ဖျဲၣ်ဝဲလၢပိာ်မုၣ်န့ၣ် အိၣ်ဝဲစှၤနံၤစှၤသီ ဒီးပှဲၤဝဲဒီးတၢ်ကိၢ်တၢ်ဂီၤလီၤ. ပကထံၣ်ဘၣ်လံာ်စီဆှံဖိတတီၤခံတီၤအံၤ ဒီးလၢအကျါတတီၤလၢအမ့ၢ်ဝဲဒၣ် ကစၢ်ခရံာ်နီၢ်ကစၢ်ဒၣ်ဝဲစံးဝဲဒၣ်လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်သနာ်က့ဒီး အဝဲတမၤကတၢၢ်ဝဲဒၣ် အတၢ်ကတိၤဖဲအံၤဘၣ်. မ့မ့ၢ်တခီန့ၣ် အဝဲတဲအါထီၣ်ဝဲဒၣ်လၢဘၣ်ဆၣ်ဒီးမ့ၢ်နီၤ ပာ်သုသးခူတလ့ၢ် လၢခံခါစီကျိာ်န့ၣ် ပာ်သုသးဒူဒူတက့ၢ်ဘၣ်နီၤ ပျံၤတၢ်တဂ့ၤ, ယမၤနၢၤဟီၣ်ခိၣ်လံနီၤ. အဲၣ်ဒိးပာ်ဖျါထီၣ်ဝဲဒၣ်လၢ တၢ်ခဲလၢာ်န့ၣ် ကစၢ်ယွၤ ပဲာ်မ့ၢ်နီၤ ကစၢ်ယွၤ ဘၣ်ဃးဝဲမ့ၢ်နီၤ ဘၣ်ဃးဒီး ကစၢ်ယွၤအၢၣ်လီၤတၢ်ဒီးပှၤ ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်အၢၣ်လီၤတၢ်ဒီးပှၤမ့ၢ်နီၤ တဘၣ်ကိၢ်တဂ့ၤမ့ၢ်နီၤ ပာ်သုသးမုာ်မုာ် ပာ်သုသးဒူဒူမ့ၢ်နီၤ အဝဲန့ၣ်ပာ်ဖျါထီၣ်ဝဲဒၣ် အခီပညီဒ်အံၤန့ၣ်လီၤ. အဃိသတးလၢလံာ်စီဆှံဖိခံတီၤအံၤန့ၣ် တၢ်ဂ့ၢ်ဖိလၢ တၢ်အိၣ်ပာ်လီၤန့ၣ် မ့ၢ်ဝဲဒၣ်တၢ်တူၢ်ဘၣ်ခီၣ်ဘၣ်ဒီးယွၤအတၢ်အၢၣ်လီၤန့ၣ်လီၤ. တၢ်တူၢ်ဘၣ်ခီၣ်ဘၣ်ဒီးယွၤအတၢ်အၢၣ်လီၤန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် မုၢ်မဆါတနံၤညါအံၤ ပမ့ၢ်ကွၢ်က့ၤ တၢ်အိၣ်သးတၢ်မၤသးသ့ၣ်တဖၣ်မ့ၢ်နီၤ လၢယအဲၣ်ဒိးတဲလၢတၢ်အဒိဖိအိၣ်ဝဲဒၣ်တခါမ့ၢ်နီၤ တဘျီန့ၣ်ဖိသၣ်ဖိတဂၤန့ၣ် အဝဲလဲၤပိာ်ဝဲဒၣ်အမိၢ်အခံဆူ တၢ်ဖျီမ့ၢ်နီၤ လဲၤဆူတၢ်ဖျီန့ၣ် အဝဲဒၣ်လဲၤထံၣ်ဝဲဒၣ်ပှၤဖျီပှၤသး ဒီးတလးမူးပိာ်မုၣ်န့ၣ် ကၤဝဲဒၣ်တၢ်အဝါဝါဖိလီၤ. ဒီးဖဲန့ၣ်အဝဲသံကွၢ်ဝဲဒၣ်အမိၢ်ဒီး အမိၢ်မိၢ်ဧၢနီၤ ဘၣ်မနုၤဃိသတးအဝဲဒၣ်ကၤတၢ်အဝါလဲၣ်နီၤ. ဖဲန့ၣ်န့ၣ် အမိၢ်န့ၣ်စံးဆၢအီၤလၢ အဝဲဒၣ်အိၣ်ဒီးတၢ်သူၣ်ခုသးခု အဃိသတးန့ၣ် ကၤဝဲဒၣ်တၢ်အဝါမ့ၢ်နီၤ. ဒီးဖဲန့ၣ်န့ၣ် အဝဲထံၣ်ကဒီးဝဲဒၣ်လၢတလးမူးပိာ်ခွါတဂၤန့ၣ် ကၤဝဲတၢ်အသူသူန့ၣ်လီၤ. ဒီးဖဲန့ၣ်န့ၣ် အဝဲသံကွၢ်ဝဲဒၣ်အမိၢ်ဒီး ဘၣ်မနုၤဃိသတးအဝဲန့ၣ် အဝဲဘၣ်ကၤဝဲတၢ်အသူလဲၣ်နီၤ. ဖဲန့ၣ်တဘျီဃီန့ၣ်နီၤ အမိၢ်တဂၤန့ၣ် ဘၣ်စံးဆၢတၢ်လၢဖိတဂၤန့ၣ်ကီဒိၣ်မးန့ၣ်လီၤ. အဃိသတးဒီးမုၢ်မဆါတနံၤညါအံၤနီၤ ပလီၢ်ဃာ်ဒီး ဖိသၣ်တဂၤအံၤလီၤနီၤ ဘၣ်တၢ်သံကွၢ်ပှၤ လၢတၢ်ဂ့ၢ်အကလုာ်ကလုာ် လၢတၢ်အိၣ်သးသ့ၣ်တဖၣ်အကလုာ်ကလုာ် ဘၣ်မနုၤအဃိလဲၣ်မ့ၢ်နီၤ လၢကျဲဒ်အံၤအဃိလဲၣ်. ဘၣ်ဆၣ်သနာ်က့ဒီး ပသ့ၣ်ညါဘၣ်လၢ ပတၢ်လဲၤခီဖျိလၢမုၢ်မဆါတနံၤညါအံၤန့ၣ် တဘျီဘျီန့ၣ်ကမုာ်ဝဲ, တဘျီဘျီန့ၣ်ကဖှီၣ်ဝဲ, ဘၣ်ဆၣ်သနာ်က့ဒီး ပကမ့ၢ်သ့ၣ်ညါလၢယွၤတိာ်ကျဲၤတၢ်လၢပဂီၢ်န့ၣ် ပအၢၣ်လီၤတူၢ်လိာ်ယွၤအတၢ်ဘၣ်သးသ့ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ် တၢ်လၢပှၤကညီတဂၤ တုၤအဝဲဒၣ်ဟဲလီၤဆူဟီၣ်ခိၣ်, ဟဲလီၤဆူဟီၣ်ခိၣ်န့ၣ် ဘၣ်စးထီၣ်အသးလၢတၢ်ဟီၣ်လီၤ. ပှၤတဂၤလၢအဟဲအိၣ်ဖျဲၣ်လီၤဒီးအတဟီၣ်န့ၣ် တအိၣ်နီတဂၤဘၣ်. အမ့ၢ်တဟီၣ်န့ၣ် ကအိၣ်ဒီးအသံလီၤ. အဟီၣ်ဝဲဒၣ်ကိးဂၤဒဲးလီၤ. ပှၤကညီတဂၤလၢဟဲလီၤအိၣ်ဖျဲၣ်တဘျီဃီလၢဟီၣ်ခိၣ်န့ၣ် ဘၣ်စးထီၣ်ဝဲဒၣ်အတၢ်အိၣ်မူလၢတၢ်ဟီၣ်န့ၣ်လီၤ. ပာ်ဖျါထီၣ်ဝဲဒၣ်တၢ်တူၢ်ဘၣ်ခီၣ်ဘၣ်အပနီၣ်န့ၣ်လီၤ. လံာ်ယိၤဘး 14 ဆၢဖိ 1 မ့ၢ်ကပရူးဝံၤလံ, ပှၤကညီလၢအအိၣ်ဖျဲၣ်လၢပိာ်မုၣ်န့ၣ် ပှဲၤဝဲဒီးတၢ်ကိၢ်တၢ်ဂီၤလီၤ. တၢ်လၢတၢ်ကိၢ်တၢ်ဂီၤတမံၤန့ၣ် မ့ၢ်ဝဲဒၣ်တၢ်ဖှီၣ်တၢ်ယာ်တမံၤလၢပှၤကိးဂၤဒဲး ဘၣ်လဲၤခီဖျိဝဲလီၤ. ဘၣ်ဆၣ်တၢ်လဲၤခီဖျိဝဲန့ၣ် တဒ်သိးဘၣ်. တနီၤနီၤကမ့ၢ်တၢ်ကိၢ်တၢ်ဂီၤလၢအဒိၣ်ဝဲ ခးဝဲဒိၣ်မး, ဒုးဒၣ်လဲာ်လၢတုၤတန့ၢ်တသ့ကအိၣ်, ဒီးပသ့ၣ်ညါဘၣ်လၢပှၤခဲလၢာ်န့ၣ် အိၣ်ဖျဲၣ်ဒၣ်လၢပိာ်မုၣ်လီၤ. ပမ့ၢ်သံကွၢ်နအိၣ်ဖျဲၣ်လၢပိာ်ခွါ မတၤမးတအိၣ်ဖျဲၣ်လၢပိာ်ခွါဘၣ်. အဃိသတးန့ၣ် ဒ်ပမ့ၢ်ပှၤအိၣ်ဖျဲၣ်လၢပိာ်မုၣ်အသိးန့ၣ်ဒီး ပှၤကိးဂၤဒဲးန့ၣ် ဘၣ်လဲၤခီဖျိဒီးကွၢ်ဆၢၣ်မဲာ် ဒီးဟီၣ်ခိၣ်အတၢ်ကိၢ်တၢ်ဂီၤတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်လီၤ. မတၤတဂၤမးတပူၤဖျဲးဒီးတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်ဘၣ်. မ့ၢ်ကလံာ်ယိၤဟၣ် 16:33 အကတၢၢ်ဖိန့ၣ် လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲတဲပှၤလီၤတံၢ်လီၤဆဲးလီၤ. ဘၣ်ဆၣ်ဒီး ပာ်သုသးဒူဒူတက့ၢ်. ယမၤနၢၤလံဟီၣ်ခိၣ်လံ ဘၣ်နီၤ. တၢ်ခဲလၢာ်န့ၣ် အဝဲအိၣ်လၢအစုပူၤလီၤဘၣ်နီၤ. တဘၣ်ကိၢ်တဂ့ၤဘၣ်နီၤ. ပာ်သုသးဒူဒူပျံၤတၢ်တဂ့ၤဘၣ်နီၤ. ဘၣ်ထွဲဒီးတၢ်ဂ့ၢ်ဖိလၢ ကတီၢ်နၣ်ရံၣ်ခဲအံၤန့ၣ် ပကမၤလိသကိးဝဲဒၣ် ဒီးပကဒုးသ့ၣ်နီၣ်ထီၣ်က့ၤလိာ်ပသး လၢအမ့ၢ်ဝဲဒၣ် စီၤယိၤဘးအတၢ်တူၢ်ဘၣ်ခီၣ်ဘၣ် အတၢ်အိၣ်သး ဒီးအတၢ်ဆၢထၢၣ်လၢယွၤအတၢ်အၢၣ်လီၤအပူၤန့ၣ်လီၤ. စီၤယိၤဘးအတၢ်တူၢ်ဘၣ်ခီၣ်ဘၣ် ဒီးအတၢ်အိၣ်သးဒီးအတၢ်ဆၢထၢၣ်လၢယွၤအတၢ်အၢၣ်လီၤအပူၤန့ၣ်လီၤ. စီၤယိၤဘးန့ၣ် ပသ့ၣ်ညါပဝဲကိးဂၤဒဲး ပဖးဘၣ် ပသ့ၣ်ညါအဂ့ၢ်ခဲလၢာ်လီၤ. တၢ်လၢစီၤယိၤဘးတဂၤန့ၣ်နီၤ အဝဲတမ့ၢ်ပှၤပံတတံဖိဘၣ်, မ့ၢ်ပှၤအဒိၣ်လၢနီၢ်ခိန့ၣ် အဝဲမ့ၢ်ပှၤထူးပှၤတီၤဖးဒိၣ်တဂၤလီၤဘၣ်နီၤ. အဝဲမ့ၢ်ပှၤထူးပှၤတီၤဖးဒိၣ်တဂၤလီၤ. တၢ်အိၣ်လၢအိၣ်ပှဲၤဒီးလီၤဘၣ်နီၤ. အဝဲအိၣ်ဒီးအဖိမုၣ်ဖိခွါန့ၣ်အဂၤ 10, ဒီးအဝဲအိၣ်ဒီး အသိန့ၣ် 7000, အိၣ်ဒီးကီၤလၤအူ 3000, ဂီၤဖံးအဆိ 500, ကသ့ၣ်ယီၤမိၢ် 500, ဒီးအခ့အပှၤသ့ၣ်တဖၣ်အိၣ်အါမးဒီး, ဒီးတၢ်လၢစီၤယိၤဘးန့ၣ် အဝဲမ့ၢ်ပှၤလၢပှဲၤ, ပှၤအတီအလိၤ, ပှၤလၢအပျံၤယွၤ, ပှၤလၢဟးဆှဲးတၢ်အၢ, ဒီးအတၢ်လၢာ်လီၤ. အဝဲမ့ၢ်ပှၤလၢအလၢဝဲပှဲၤဝဲဒီးတၢ်သ့ၣ်တဖၣ်အံၤန့ၣ်လီၤ. ဒီးပကထံၣ်ဘၣ်လၢစီၤယိၤဘးအတၢ်အိၣ်မူန့ၣ် ပဝဲကိးဂၤဒဲးပသ့ၣ်ညါအီၤလီၤ. အဝဲဒၣ်ဘၣ်တူၢ်ဘၣ်ခီၣ်ဘၣ်တၢ်ဖးနးယၤနီၤ, ဘၣ်တူၢ်ဘၣ်ခီၣ်ဘၣ်တၢ်ဖးနးယၤ, ဒီးခီဖျိလၢတၢ်တူၢ်ဘၣ်ခီၣ်ဘၣ်ဒ်အံၤအဃိသတးန့ၣ်နီၤ, တၢ်လၢပိာ်ထွဲထီၣ်အခံ, တၢ်လၢကတာ်တၢ်ဒီးပှၤန့ၣ်နီၤ, တၢ်တၢတခါန့ၣ်နီၤ, တၢ်တူၢ်ဘၣ်ခီၣ်ဘၣ်န့ၣ် မၤဆူၣ်ပှၤလၢပကပာ်တ့ၢ်ယွၤနီၤ, မၤဆူၣ်ပှၤလၢပပာ်တ့ၢ်ယွၤသ့ဘၣ်နီၤ. ပကထံၣ်ဘၣ်လၢမုၣ်ကီၤလံၢ်န့ၣ်နီၤ, အဝဲဒၣ်မၢဆူၣ်ဝဲဒၣ် စီၤယိၤဘးလၢကပာ်တ့ၢ်ကစၢ်ယွၤနီၤ, ခီဖျိလၢအဝဲဒၣ်မၤဟးဂူာ်ဟးဂီၤကွံာ်ဝဲဒၣ် အတၢ်ထူးတၢ်တီၤ, အတၢ်ဖိတၢ်လံၤလၢအအိၣ်ဒီးအီၤ, အဖိမုၣ်ဖိခွါ, ဒီးတကးဘၣ်အတၢ်အိၣ်ဆူၣ်အိၣ်ချ့ ခဲလၢာ်ခဲဆ့လီၤ. ပကထံၣ်ဘၣ်လၢစီၤယိၤဘးန့ၣ် အဝဲဒၣ်အတၢ်အိၣ်လၢအိၣ်ပှဲၤဒီးအီၤနီၤ, တၢ်ဖိတၢ်လံၤသ့ၣ်တဖၣ်န့ၣ် လၢတဖျးမဲာ်အတီၢ်ပူၤန့ၣ် လီၤမၢ်သဒၣ်အီၤခဲလၢာ်, သံကွံာ်ခဲလၢာ်ခဲဆ့, ဒီးအဖိအဂၤ 10 နာ်က့ လၢတဖျးမဲာ်အတီၢ်ပူၤန့ၣ် သံသဒၣ်ကွံာ်အီၤခဲလၢာ်ခဲဆ့လီၤ. ဒီးတကးဘၣ် တၢ်လၢအပိာ်ထွဲထီၣ်အခံန့ၣ်နီၤ, အဝဲနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ် တၢ်ဆူးတၢ်ဆါဖးဒိၣ်, စးထီၣ်လၢအခီၣ်ညါသးန့ၣ် တုၤလၢအခိၣ်အထံးနီၤမ့ၢ်နီၤ, ဘၣ်ကွၢ်ဆၢၣ်မဲာ်တၢ်ဝဲန့ၣ် ပဖးဘၣ်ပသ့ၣ်ညါလီၤနီၤ. အဃိသတးဒီး မုၣ်ကီၤလံၢ်န့ၣ်နီၤ, အဝဲနာ်ဝဲဒၣ်လၢ စီၤယိၤဘးန့ၣ် ဘါကစၢ်ယွၤန့ၣ်မ့ၢ်လၢ ဘၣ်ဆိၣ်ဂ့ၤ မ့ၢ်လၢယွၤဆိၣ်ဂ့ၤအီၤအဃိလီၤ. ဖဲအဝဲထံၣ်လိာ်သးဒီးကစၢ်ယွၤခါဘၣ်နီၤ, ကစၢ်ယွၤတဲအီၤလၢ နဟးဝ့ၤဝီၤလၢဟီၣ်ခိၣ်ချၢ နတထံၣ် ယခ့ယပှၤလၢအတီဝဲဘၣ်နီၤ, ယခ့ယပှၤစီၤယိၤဘးဧၢနီၤ, ဖဲအဝဲဘၣ်သဂၢၢ်လိာ်သးဖဲန့ၣ်အဆၢကတီၢ်ဘၣ်နီၤ, ဒီးဖဲန့ၣ်န့ၣ်နီၤ ကစၢ်ယွၤတဲအီၤလၢ တၢ်ခဲလၢာ်န့ၣ် နထီၣ်ဘၣ်အီၤ နထီၣ်အီၤသ့ဘၣ်နီၤ, ဘၣ်ဆၣ် ပာ်တ့ၢ်ထဲအသးသမူဖိတဖျၢၣ်လီၤဘၣ်နီၤ. ကစၢ်ယွၤတဲဝဲဒၣ်မုၣ်ကီၤလံၢ်ဒ်န့ၣ်လီၤ. ဒီးစီၤယိၤဘးန့ၣ်မ့ၢ်ပှၤအလၢပှဲၤဒီးမုၣ်ကီၤလံၢ်အီၤန့ၣ်နီၤ, စံးဆၢဝဲဒၣ်ဒ်လဲၣ်, ဖဲယိၤဘး 1 အဆၢဖိ 9-10 န့ၣ် စံးဆၢဝဲဒၣ်, စီၤယိၤဘးပျံၤယွၤလၢတၢ်ကလီကလီအဂီၢ်စ့ၢ်ကီးဧါ, နမၤကရၢဝးတရံးအီၤ, ဒီးဝးတရံးအဟံၣ်, ဒီးဝးတရံးကယဲၢ်တၢ်လၢအိၣ်ဒီးအီၤ, တခီလၢ်လၢ်တမ့ၢ်ဘၣ်. နဆိၣ်ဂ့ၤအစုအတၢ်မၤ, ဒီးအတၢ်ဖိတၢ်လံၤအါထီၣ်ဂီၢ်ထီၣ်လၢကီၢ်အပူၤလီၤ. အဲၣ်ဒိးတဲဝဲဒၣ်လၢ ပမ့ၢ်တဲလၢမုၢ်မဆါတနံၤညါ နဆိၣ်ဂ့ၤပသ့အီၤတဘၢဘၢန့ၣ် ယၤနတၢ်ကဘၣ်နၤန့ၣ်, နတၢ်ကတီဒီးနၤန့ၣ်, ဒ်န့ၣ်စ့ၢ်မ့ၢ်မ့ၢ်နီၤ လၢပကျိာ်ပကျးဒၣ်ပဝဲမ့ၢ်နီၤ, မုၣ်ကီၤလံၢ်တဲအီၤဒ်န့ၣ်လီၤ. ဘၣ်ဆၣ်သနာ်က့ဒီး စီၤယိၤဘးလဲၤခီဖျိကွၢ်ဆၢၣ်မဲာ်ဝဲဒၣ် ဘၣ်တၢ်တူၢ်ဘၣ်ခီၣ်ဘၣ်ဒ်လဲၣ်ဂ့ၤဂ့ၤန့ၣ် အဝဲတပာ်တ့ၢ်ဝဲဒၣ် ကစၢ်ယွၤဘၣ်. မ့မ့ၢ်တခီန့ၣ် အဝဲတီဒီးကစၢ်ယွၤ တုၤလၢအကတၢၢ်န့ၣ် ပထံၣ်ဘၣ်လၢလံာ်စီဆှံပာ်ဖျါန့ၢ်ပှၤလၢလၢပှဲၤပှဲၤန့ၣ်လီၤ. အဃိသတးန့ၣ် ဒ်မုၣ်ကီၤလံၢ် မၤဆူၣ်ဝဲဒၣ်စီၤယိၤဘးလၢကပာ်တ့ၢ်ဝဲဒၣ် ကစၢ်ယွၤ ခီဖျိတၢ်တူၢ်ဘၣ်ခီၣ်ဘၣ်အသိးန့ၣ် မုၢ်မဆါတနံၤညါအံၤစ့ၢ်ကီးန့ၣ် ပကထံၣ်ဘၣ်လၢ မုၣ်ကီၤလံၢ်မၤဆူၣ်ပှၤလၢပကပာ်တ့ၢ်ယွၤ အဂီၢ်စ့ၢ်ကီးန့ၣ်လီၤ. ခီဖျိလၢတၢ်ဂ့ၢ်အကလုာ်ကလုာ်လၢတၢ်တူၢ်ဘၣ်ခီၣ်ဘၣ်ဆူၣ်ဆူၣ်ကလဲာ် ကိးနံၤဒဲးလၢပတၢ်အိၣ်မူအပူၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ပသ့ၣ်ညါပဝဲဒၣ် ပတၢ်အိၣ်သးသ့ၣ်တဖၣ်န့ၣ်လီၤ. တနံၤဘၣ်တနံၤန့ၣ် သးသမူအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ဘၣ်ဟးထီၣ်ကွံာ်ဝဲဒၣ်, တကြၢးဟးထီၣ်ဘၣ်ဆၣ် ဘၣ်ဟးထီၣ်ကွံာ်ဝဲဒၣ်, ဒီးထံဖိကီၢ်ဖိ တၢ်သ့ၣ်တဖၣ်အံၤမ့ၢ်နီၤ ဘၣ်တူၢ်ဘၣ်ခီၣ်ဘၣ်တနီၤနီၤ တၢ်မနုၤမးတအိၣ်ဒီးလၢၤဘၣ်စ့ၢ်ကီးအိၣ်ဝဲဒၣ်, ဒီးဘၣ်ဃ့ၢ်ဘၣ်စံးဒီးဘၣ်အိၣ်လၢတၢ်ကီတၢ်ခဲတၢ်ကစူၢ်ကတ့ၢ်, ဘၣ်သ့ၣ်ကအိၣ်ဒီးတၢ်ကအုကစွါတၢ်မဲာ်ထံမဲာ်နိ တၢ်သ့ၣ်တဖၣ်န့ၣ်အိၣ်ဝဲဒၣ် လၢမုၢ်မဆါတနံၤညါအံၤ ပကတဲလၢတူၢ်ဘၣ်ခီၣ်ဘၣ်မ့ၢ်နီၤ, ပသ့ၣ်ညါဘၣ်ပဝဲလီၤ. 1 ပ့းတရူး 5 အဆၢဖိ 8 န့ၣ် ပာ်ဖျါဝဲဒၣ်, အဂ့ၢ်ဒ်အံၤ, ဒ်ခ့ယုၢ်ကညီၤရုၢ်ရုၢ်အသိးန့ၣ် သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤ ဃုပှၤလၢကယူၢ်လီၤကွံာ်ဝဲလီၤ. မုၣ်ကီၤလံၢ် အဝဲကျဲးစၢး မၤဟးဂီၤဝဲဒၣ် ပတၢ်စူၢ်တၢ်နာ်, ပတၢ်ရ့လိာ်ဘၣ်ထွဲဒီးကစၢ်ယွၤ, ပတၢ်ဘၣ်ထွဲဒီးပဒူၣ်ဖိဒၢဖိ, ပတံၤသကိးသ့ၣ်တဖၣ်, ခီဖျိတၢ်တူၢ်ဘၣ်ခီၣ်ဘၣ်အကလုာ်ကလုာ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ခီဖျိလၢတၢ်ဂ့ၢ်ဒ်အံၤအဃိသတးန့ၣ် ပှၤတနီၤနီၤန့ၣ် တအဲၣ်ဒိးဘါယွၤဘၣ်အိၣ်, တအဲၣ်ဒိးဘါလၢၤယွၤဘၣ်, တအဲၣ်ဒိးဘါထုကဖၣ်လၢၤတၢ်ဘၣ်. ဒ်န့ၣ် အသးလၢာ်ကွံာ်ဘၣ်နီၤ, သးလၢာ်ကွံာ်ဝဲဒၣ်ဟီၣ်ခိၣ်အတၢ်ကွၢ်ဆၢၣ်မဲာ်, တအဲၣ်ဒိးဘါထုကဖၣ်တၢ်လၢၤဘၣ်, ဘါဒၣ်ဝဲလၢတိၢ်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 , ဒီးဘါဒၣ်အိၣ်လၢမူခိၣ်ပၢ်ပၢ်ဘၣ်နီၤ, တဲဝဲဒၣ်ဒ်န့ၣ် တနီၤနီၤန့ၣ် အသးန့ၣ်လၢာ်ကွံာ်လီၤ. သရၣ်တဂၤန့ၣ် အဝဲတဲဝဲဒၣ်ဒ်အံၤဒီး အနီၢ်ကီၢ်လီၤဘၣ်နီၤ, အဝဲတဲဝဲဒၣ်ဒီး လၢထံကီၢ်တဘ့ၣ်အံၤအဃိန့ၣ်ဒီး သုမ့ၢ်သးအိၣ်ဘါယွၤ, သုမ့ၢ်သးအိၣ်ဃ့ဒီးဃ့ဒီး ယဲဒ်ဃ့လၢၤဘၣ်ဒီး ယကဃ့ဒၣ်တၢ်အဂၤလီၤဒီး အဝဲတဲဝဲဒၣ်ဒ်မ့ၢ်နီၤ, မ့ၢ်ဂ့ၢ်ဒ်လဲၣ် အဝဲ အတၢ်ဘူၣ်တၢ်ဘါအသရိာ်စိမိၤအလီၢ်သ့ၣ်တဖၣ် အူအီၣ်ကဲအီၤခဲလၢာ်ခဲဆ့ အနီၢ်ကစၢ်စ့ၢ်ကီး ဘၣ်ဟးထီၣ်ကွံာ်ဘၣ်နီၤ, အခီပညီ တၢ်လဲၤခီဖျိန့ၣ်အိၣ်လံလၢ 3 နံၣ် 4 နံၣ်ဘၣ်ဒီး သုမ့ၢ်သးအိၣ်ဃ့ဒီးဃ့လီၤနီၤ, သးဝဲသးတဃ့လၢၤဘၣ်မ့ၢ်နီၤ, သးကဃ့ဒၣ်တၢ်အဂၤလီၤ. တၢ်ဒ်အံၤသ့ၣ်တဖၣ် ခီဖျိလၢတၢ်တူၢ်ဘၣ်ခီၣ်ဘၣ်ဒ်အံၤအဃိသတးန့ၣ်နီၤ, တၢ်ကတိၤန့ၣ်ထီၣ်ဖျဲးလၢပှၤအါဂၤအထးခိၣ် တဂၤတမံၤတဂၤတမျိုးဘၣ်နီၤ, ဒီးတကးဘၣ်နီၤ မၤလီၤဖး ဘၣ်ထွဲဒီးပဒူၣ်ဖိထၢဖိ, အခဲအံၤန့ၣ် ခီဖျိလၢတၢ်တူၢ်ဘၣ်ခီၣ်ဘၣ်ဒ်အံၤအဃိသတးန့ၣ် ဒူၣ်ဖိထၢဖိသ့ၣ်တဖၣ်ဘၣ်အိၣ်လီၤဖးယံာ်လိာ်သး, တနီၤနီၤန့ၣ် နီၢ်ဒီမါဝၤတအိၣ်ဘၣ်တပူၤဃီလၢၤဘၣ်, ဟးအိၣ်ဒၣ်တဂၤတပူၤလီၤ, ဖိလံၤစ့ၢ်ကီး တနီၤနီၤန့ၣ် အသးသမူဘၣ်ယူၤထီၣ်ကွံာ်ဘၣ်နီၤ, ဘၣ်ပာ်တ့ၢ်လိာ်သးဒ်န့ၣ်စ့ၢ်ကီးဘၣ်နီၤ, တၢ်ဂ့ၢ်တၢ်ကျိၤန့ၣ်အိၣ်ဝဲဒၣ်ဒ်န့ၣ်, တၢ်ဘၣ်ထွဲဒီးဒူၣ်ဖိထၢဖိသ့ၣ်တဖၣ်န့ၣ် တဘၣ်လီၢ်ဘၣ်စးလၢၤဘၣ်မ့ၢ်နီၤ, တဒ်သိးလၢလၢအပူၤကွံာ် အိၣ်တပူၤဃီတလိၣ်ဃီဘၣ်အံၤ, တၢ်မၤအသးသ့ၣ်တဖၣ်န့ၣ်နီၤ, မ့ၢ်တၢ်လၢ ပှၤအါဂၤ ဘၣ်လဲၤခီဖျိလၢမုၢ်မဆါတနံၤညါဒီးဘၣ်တူၢ်ဘၣ်ခီၣ်ဘၣ်, ဒီးတနီၤနီၤန့ၣ် ခီဖျိလၢတံၤသကိးသ့ၣ်တဖၣ်စ့ၢ်ကီးနီၤ, ပှၤလၢပအဲၣ်ဘၣ်အီၤ ပတံၤပသကိးသ့ၣ်တဖၣ်စ့ၢ်ကီး ပတထံၣ်ဘၣ်အီၤလၢၤဘၣ်, ဟးအိၣ်တဂၤတပူၤ တဂၤတပူၤ တနီၤနီၤန့ၣ် အသးသမူယူၤထီၣ်ကွံာ်, ပသးတမုာ်ဘၣ် ပသးဘၣ်ဒိလီၤနီၤ, ဘၣ်ဆၣ်သနာ်က့ဒီးနီၤ ပသ့ၣ်ညါလၢတၢ်တူၢ်ဘၣ်ခီၣ်ဘၣ်အကလုာ်ကလုာ်သ့ၣ်တဖၣ်န့ၣ် ကစၢ်ယွၤတထံၣ်ဧါနီၤ, ကစၢ်ယွၤထံၣ်ဝဲဒၣ်နီၤ, ဒ်စီၤယိၤဘးအိၣ်ဒီးတၢ်သးတီဒီးကစၢ်ယွၤလၢ တၢ်တူၢ်ဘၣ်ခီၣ်ဘၣ်အပူၤအသိးန့ၣ်နီၤ, ပဝဲစ့ၢ်ကီးန့ၣ် ပကတီဒီးကစၢ်ယွၤလၢတၢ်လဲၤခီဖျိ အိၣ်ဒီးတၢ်တူၢ်ဘၣ်ခီၣ်ဘၣ်အကလုာ်ကလုာ်အပူၤသနာ်က့ဒီး ပကမ့ၢ်ပှၤလၢအသးတီဒီးကစၢ်ယွၤနီၤ, အဝဲအံၤမ့ၢ်တၢ်တၢတခါ လၢတၢ်တူၢ်ဘၣ်ခီၣ်ဘၣ်အပူၤန့ၣ် ပတၢ်လၢအပိာ်ထွဲထီၣ်အခံ မ့ၢ်ဒ်သိးဒီး ပကအိၣ်ဒီးသးလၢအပာ်တ့ၢ်ကစၢ်ယွၤန့ၣ် သ့ဝဲဒၣ်မ့ၢ်နီၤ, လၢတၢ်တူၢ်ဘၣ်ခီၣ်ဘၣ်ဒ်အံၤအဃိသတးန့ၣ်နီၤ, ပကအိၣ်ဒီးသးလၢအပာ်တ့ၢ်ကစၢ်ယွၤန့ၣ် နုာ်လီၤလၢပပူၤသ့ဝဲဒၣ်နီၤ, ဘၣ်ဆၣ်သနာ်က့ဒီး ပကတီဒီးကစၢ်ယွၤဒ်စီၤယိၤဘးတီဒီးကစၢ်ယွၤအသိးန့ၣ်တက့ၢ်နီၤ. ဒီးတၢ်ခံဘီတဘီန့ၣ်နီၤ, တၢ်တူၢ်ဘၣ်ခီၣ်ဘၣ်မ့ၢ်ဒ်သိး ပကဟ့ၣ်တၢ်အရှုံးလၢပတၢ်အိၣ်မူပူၤန့ၣ်လီၤ. တုၤနတူၢ်ဘၣ်ခီၣ်ဘၣ်တၢ်မ့ၢ်အါဝဲ နအဲၣ်ဒိးတၢ်အရှုံးလီၤ. နအဲၣ်ဒိးဟ့ၣ်တၢ်အရှုံး နသးလီၤဘှါ နစုလီၤဘှါ ပမ့ၢ်တအိၣ်ဘၣ်လၢ တၢ်တူၢ်ဘၣ်ခီၣ်ဘၣ်ဒိၣ်ဒိၣ်ကလဲာ်မ့ၢ်နီၤ, အခဲအံၤပကတဲလၢပဝဲပအိၣ်ဖဲသ့ၣ်တဖၣ်ဒုး ထဲန့ၣ်အပတီၢ်ဒုး ပတတူၢ်ဘၣ်ခီၣ်ဘၣ်ဒံးဘၣ်. ဘၣ်ဆၣ်ပှၤလၢအတူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် ပဒိသူၣ်ဒိသး, ဒီးခဲအံၤပဒိသူၣ်ဒိသးစ့ၢ်ကီးလၢစီၤယိၤဘးအတၢ်တူၢ်ဘၣ်ခီၣ်ဘၣ်မ့ၢ်နီၤ. စီၤယိၤဘးန့ၣ် နဆိကမိၣ်မ့ၢ် နဖိအိၣ်ပသဲ အဂၤ 10 ညါနီၤ, နတၢ်သံဝံၤတဘျီဃီန့ၣ် နဆိကမိၣ်စ့ၢ်ကီးနီၤ, နသးန့ၣ် ကမၤအသးဒ်လဲၣ်ဘၣ်နီၤ, နသးန့ၣ် မ့တမ့ၢ်ယၤန့ၣ် ယကပျုာ်လီၤ, မ့မ့ၢ်ယၤဒ်ယတူၢ်တန့ၢ်ဘၣ် ဒ်စီၤယိၤဘးအတၢ်အိၣ်မူစ့ၢ်ကီးဘၣ်နီၤ, ယအိၣ်စ့ၢ်ကီးလၢစီၤယိၤဘးအလီၢ်မူကိဖိလီၤ, ယနုာ်လီၤအိၣ်စ့ၢ်ကီးမူကိ, ဒီးယဆိကမိၣ်ထီၣ်နီၤ အခဲအံၤန့ၣ် ယအိၣ်န့ၣ် ယအိၣ်ဒၣ် ယၤဒီးယဖိမုၣ်ခံဂၤ, ယဝၤနာ်က့ ပတဲလဲၣ် ကစၢ်ယွၤကိးက့ၤဘၣ်နီၤ, လဲၤသဒၣ်ကွံာ်ယမိၢ်ယပၢ် လဲၤသဒၣ်ကွံာ်ပှၤ, ယအိၣ်ဒၣ်ဒီးယဖိမုၣ်ခံဂၤလီၤ. အဒိန့ၣ်နီၤ ကစၢ်ယွၤမ့ၢ်ကိးဘၣ်ဖုယဖိမုၣ်တဂၤန့ၣ် ယနုာ်လီၤကွၢ်စါကွၢ်မီကိမ့ၢ်နီၤ ယတူၢ်တပှဲၤဘၣ်. ဘၣ်သ့ၣ်သ့ၣ်ယကပာ်တ့ၢ်ကစၢ်ယွၤအတၢ်ဖံးတၢ်မၤ, ယမၤယွၤတၢ်လဲၣ် တမ့ၢ်ယမၤကကဲလၢၤဘၣ်. တၢ်ဒ်န့ၣ်စ့ၢ် ယမၤ ယနုာ်လီၤစါကွၢ်မ့ၢ်နီၤ ယတူၢ်တပှဲၤဘၣ်. တဘၣ်တဲလၢတဂၤတဂ့ၤ, တဘၣ်တဲလၢခဲလၢာ်ခဲဆ့တဂ့ၤ, ထဲတဂၤဒီးမးန့ၣ် တမ့ၢ်လၢယတူၢ်ကပှဲၤဘၣ်မ့ၢ်နီၤ. အဃိသတးန့ၣ် တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် တုၤမ့ၢ်နတူၢ်ဘၣ်တၢ်အါန့ၣ် နအဲၣ်ဒိးဟ့ၣ်တၢ်အရှုံးသ့ဝဲမ့ၢ်နီၤ. အဃိသတးန့ၣ်နီၤ ပကထံၣ်ဘၣ်လၢ စီၤယိၤဘးန့ၣ် ဖဲအဝဲတူၢ်ဘၣ်တၢ်အဆၢကတီၢ်န့ၣ်နီၤ ပှၤလၢအတူၢ်ဘၣ်သကိးတၢ်ဒီးအီၤန့ၣ် အိၣ်တ့ၢ်ဝဲဒၣ်အမါ, အိၣ်တ့ၢ်ဝဲဒၣ်လၢအမါမ့ၢ်နီၤ. ပှၤလၢအအိၣ်ဒီးအသကိးန့ၣ် အိၣ်တ့ၢ်ဝဲအမါ ဒီးစီၤယိၤဘးအတၢ်တူၢ်ဘၣ်ခီၣ်ဘၣ်ဒီးတၢ်လဲၤခီဖျိန့ၣ် ဘၣ်တၢ်ထူးတၢ်တီၤသ့ၣ်တဖၣ်လီၤမၢ်ကွံာ်စ့ၢ်ကီး, အဝဲအံၤန့ၣ်မ့ၢ်စ့ၢ်ကီးအမါတၢ်တူၢ်ဘၣ်, အဝၤတူၢ်ဘၣ်အသိးအမါလၢတူၢ်ဘၣ်, ဒီးဖဲန့ၣ်န့ၣ် အမါန့ၣ် ပကတဲဒ်လဲၣ်, အမါစၢ်မျိုးန့ၣ် ကလီၤဂာ်ဒ်သိး ယၤစၢ်မျိုးလၢသ့, ပတူၢ်တၢ် ဝဲပဝဲန့ၣ် တၢ်ပတူၢ်တၢ်တန့ၢ်ဘၣ်, တၢ်မ့ၢ်ဘၣ်ပှၤတစဲးန့ၣ် အထံမခါကွံာ်ပှၤစၢ်မျိုးလီၤ, မ့ၢ်ဘၣ်ပှၤတစဲးန့ၣ် ဘီဒုန့ၣ် တၢ်မိၣ်ကအုကစွါ တၢ်မိၣ်ဘှံးဘီ တၢ်မိၣ်အ့န့ အန့ၣ်တၢ်တူၢ်ဘၣ်လၢ ပတူၢ်ဘၣ်ဘူးမ့ၢ်နီၤ, ပတူၢ်ဘၣ်ဘူး ဆိုတာ ပမ့ၢ်အိၣ်တဆူၣ်တချ့လီၤ, ယၤန့ၣ် ယမ့ၢ်အိၣ်တဆူၣ်လီၤ ယတအဲၣ်ဒိးမံနီၤလၢလီၢ်မံခိၣ်ဖးယံာ်ကံဘၣ်, ယဆိကမိၣ်ထီၣ် ယဒိသူၣ်ဒိသးမ့ၢ်နီၤ, ပှၤလၢအတူၢ်ဘၣ်တၢ်ဆါလၢအနံၣ်တဖၣ်အနံၣ်အိၣ်လၢလီၢ်မံခိၣ်န့ၣ်လီၤ ယဒိသူၣ်ဒိသးနီၤ, မ့မ့ၢ်ယၤန့ၣ် ယမံနီၤတကဲလၢၤဘၣ် ယကတဲကစၢ်ယွၤဧၢကိးယၤလီၤ, ယမ့ၢ်မံနီၤလီၢ်မံခိၣ်ကဘၣ်မ့ၢ်ဒီး 2 သီဒီး 3 သီဒီးထဲန့ၣ်လီၤ, အါန့ၢ်အဝဲန့ၣ် ယမံနီၤတကဲဘၣ် တၢ်မံနီၤမးတမုာ်န့ၣ်, တဘျီန့ၣ် ယယီၢ်ဒ့ဆါဘူးဝဲဒၣ်တဘျီ, ယယီၢ်ဒ့ဆါတဘျီန့ၣ် ဆါဒၣ် 3 သီဖိလီၤ, ယကၢထီၣ်ယသးတန့ၢ်ဘၣ် ယမံနီၤ ယဘၣ်ဂဲၤဆၢထၢၣ်ဒ်သိးဖံသးပှၢ်, ဘၣ်ဂဲၤဆၢထၢၣ်ခါနၢ်ပသ့ၣ် နမ့ၢ်လဲၤလၢတၢ်လီၢ်ခံလၢနၢ်ပသ့ၣ်, အန့ၣ်န့ၣ် ကမ့ၢ်လီၤကလံၤဘၣ်နီၤ, အဖဲန့ၣ်န့ၣ်နီၤ ယဆိကမိၣ်ထီၣ်ဘၣ်နီၤ, ယဆိကမိၣ်ထီၣ် တၢ်တခါအံၤန့ၣ် ယမ့ၢ်တူၢ်ဘၣ်အီၤမ့ၢ်ယံာ်န့ၣ် တန့ၢ်ဘၣ်, ယၤဒုးတန့ၢ်ဘၣ်. အဃိသတးန့ၣ် ပသ့ၣ်ညါဘၣ်လၢတၢ်တူၢ်ဘၣ်ခီၣ်ဘၣ်န့ၣ်နီၤ ပတူၢ်အီၤတသ့ဘၣ်, ဒ်စီၤယိၤဘးအသိးဒုး ပတူၢ်အီၤတကဲဘၣ်. ဒီးဖဲန့ၣ်န့ၣ် စီၤယိၤဘးန့ၣ် အဝဲဒၣ်အိၣ်ဆၢထၢၣ်သဃဲၤဒီးအမါလီၤ. ဘၣ်သ့ၣ်သ့ၣ် စီၤယိၤဘးန့ၣ် ကအဲၣ်ဒိးဝဲဒၣ်လၢအမါန့ၣ် ကဟ့ၣ်ဂံၢ်ဟ့ၣ်ဘါအီၤလီၤ. ဘၣ်ဆၣ်သနာ်က့ဒီး အမါအီၤန့ၣ် ကဒ်သိးယၤစၢ်မျိုးဘၣ်နီၤ တကဲထီၣ်တၢ်ဂံၢ်တၢ်ဘါလၢအဝၤအမဲာ်ညါဘၣ်န့ၣ်နီၤ အဝဲတဲဝဲဒၣ်အဝၤန့ၣ်ဒ်လဲၣ်, ဆိၣ်ယွၤနကစၢ်ဒီးသံတက့ၢ်နီၤ, ဆိၣ်ယွၤနကစၢ်ဒီးသံ. ပထံၣ်ဘၣ်လၢစီၤယိၤဘးအမါအံၤလၢတၢ်တူၢ်ဘၣ်ခီၣ်ဘၣ်အဃိန့ၣ် အဝဲဒၣ်သးလီဝဲလၢ အဝၤန့ၣ် ကမၤကတၢၢ်ကွံာ်အတၢ်အိၣ်မူလၢဟီၣ်ခိၣ်, ကမၤကတၢၢ်ကွံာ်အတၢ်အိၣ်မူလၢဟီၣ်ခိၣ်, ဒီးတဟ့ၣ်ဂံၢ်ဟ့ၣ်ဘါဝဲလၢကလဲၤတၢ်ဆူညါဘၣ်, ကတဟ့ၣ်ဂံၢ်ဟ့ၣ်ဘါလၢကလဲၤတၢ်ဆူညါဘၣ်. ဒီးအဝဲတဲဝဲဒၣ် ဖဲယိၤဘး 2 အဆၢဖိ 9 န့ၣ် အမါစံးဘၣ်အီၤ, နဟံးဃာ်ဒ်နသးအလၢအပှဲၤဒံးဧါ, ဆိၣ်ယွၤဒီးသံတက့ၢ်, ဆိၣ်ယွၤဒီးသံတက့ၢ်. ပတၢ်အိၣ်မူန့ၣ် တဘျီတခီၣ်န့ၣ်နီၤ ပကလီၤဂာ်ဒ်သိး စီၤယိၤဘးအမါလီၤ. ပကလီၤဂာ်ဒ်သိးစီၤယိၤဘးအမါအသိး လၢတၢ်ကွၢ်ဆၢၣ်မဲာ်အါမံၤန့ၣ်ဒီး ပအဲၣ်ဒိး ဘၣ်သ့ၣ်သ့ၣ် ပကအဲၣ်ဒိးမၤကတၢၢ်ကွံာ်ပတၢ်အိၣ်မူ လၢတၢ်ကွၢ်ဆၢၣ်မဲာ်အါမံၤ ပကအဲၣ်ဒိးမၤကတၢၢ်ကွံာ်ပတၢ်အိၣ်မူ လၢမ့ၢ်တၢ်သံဘၣ်နီၤ တၢ်ကွၢ်ဆၢၣ်မဲာ်အါမံၤန့ၣ် ပအဲၣ်ဒိးမၤကတၢၢ်ကွံာ်ပတၢ်ကွၢ်ဆၢၣ်မဲာ် တၢ်တူၢ်ဘၣ်ခီၣ်ဘၣ်ခီဖျိလၢတၢ်သံန့ၣ် ဘၣ်သ့ၣ်သ့ၣ်ကအိၣ်ဝဲ, ပှၤတနီၤနီၤဘၣ်နီၤ, တနီၤနီၤတဲဝဲဒၣ်အံၤ တၢ်မိၣ်သံပသ့ၣ်သး ယမ့ၢ်သံမ့ၢ်ကဂ့ၤပသ့ၣ်အီၤလီၤ. တၢ်ဒ်န့ၣ်သ့ၣ်တဖၣ်မ့ၢ် ဒီးယသ့ၣ်နီၣ်ထီၣ်က့ၤလၢပဖိသၣ်ပဒိၣ်ထီၣ်သီအဆၢကတီၢ်မ့ၢ်နီၤ, မ့ၢ်ပတၢ်လဲၤခီဖျိအဂီၢ် တၢ်မနုၤဒ်ပတီၢ်တဘၣ်ဘၣ်. တဘျီတခီၣ်မၤသးဒ်သိး ပတဲပဟးတဲတၢ်သံအဂ့ၢ်မ့ၢ်နီၤ, ပတဲလၢပအဲၣ်ဒိးသံပသ့ၣ်လီၤ, ဒ်န့ၣ်စ့ၢ်မ့ၢ် ဘၣ်ဆၣ်အခဲအံၤဒ် ပတတဲလၢၤဘၣ်န့ၣ်နီၤ, ပသ့ၣ်ညါဝဲဒၣ် တၢ်ဝဲန့ၣ်န့ၣ် တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်, တၢ်မၤသံလိာ်သး, တၢ်အိၣ်သံလိာ်သး, ပနီၢ်ကစၢ်တၢ်သ့ၣ်တဖၣ်န့ၣ် တဘၣ်ကစၢ်ယွၤအသးဘၣ်. ပှၤတနီၤနီၤပကထံၣ်ဘၣ်လီၤ, အါတက့ၢ် ဒ်ပထံၣ်ဘၣ်လၢပအိၣ်လၢကစၢၢ်ခိၣ်န့ၣ် အဝဲသ့ၣ်အသးမ့ၢ်ဘၣ်ဖှီၣ်လၢတၢ်ဂ့ၢ်တခါခါအဖီခိၣ် အဝဲသ့ၣ်န့ၣ်ခးသံလိာ်အသး, အါတက့ၢ်ခးသံလိာ်အသး, ဆၢသံလိာ်အသးန့ၣ် ပထံၣ်ဘူးဘၣ်နီၤ. ဘၣ်သ့ၣ်သ့ၣ်တဘျီဘျီပတၢ်တူၢ်ဘၣ်ခီၣ်ဘၣ်န့ၣ် ကအိၣ်ဝဲတုၤဒၣ်လဲာ် ပအဲၣ်ဒိးသံတၢ်မိၣ်သံပသး ဘၣ်သ့ၣ်သ့ၣ်ကအိၣ်ဝဲလီၤ. ဘၣ်ဆၣ်သနာ်က့ဒီး ကျဲ ကျဲဒ်အံၤတဘိန့ၣ် တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်. လၢပကမၤသံလီၤကွံာ်ပသး ပကအိၣ်သံလီၤကွံာ်ပသးလီၤ. ယမ့ၢ်သံန့ၣ်ကမုာ်ပသံလီၤ, ယမ့ၢ်သံန့ၣ်ကပျီၢ်လီၤ. တဘၣ်ဆိၣ်လၢကပျီၢ်တဂ့ၤ, နက့ၤလၢန့ၣ်တဖၣ်နကတူၢ်ဘၣ်နးန့ၢ်အလီၢ်. အဃိသတးန့ၣ် တၢ်သံလၢအမ့ၢ် တၢ်သံလၢအမ့ၢ်ပတဲလၢပနီၢ်ကစၢ်ဒၣ်ပဝဲမ့ၢ်နီၤ, ပမၤသံလီၤပသးန့ၣ် တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်နီၤ, ကျဲဝဲန့ၣ်တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်နီၤ. အဃိသတးလၢတၢ်တူၢ်ဘၣ်ခီၣ်ဘၣ်အပူၤန့ၣ် ပကြၢးဟံးန့ၢ်တၢ်ဂံၢ်တၢ်ဘါလၢ စီၤယိၤဘးအအိၣ်လီၤ. စီၤယိၤဘးန့ၣ် အဝဲမ့ၢ်ပှၤလၢအပာ်အသးလဲၢ် ဒီးမ့ၢ်ပှၤလၢအသူၣ်လီၤတၢ်နာ်ယံာ်ယံာ်လၢကစၢ်ယွၤအပူၤ, မ့ၢ်ပှၤလၢအတၢ်အိၣ်မူထီၣ်ဘး, ဒီးယွၤနာ်န့ၢ်အီၤတဂၤနီၤ. ဒီးအဝဲတဲဆၢဝဲဒၣ်အမါဒ်လဲၣ်န့ၣ် ဖဲယိၤဘး 2:10 န့ၣ်, ဒီးစံးဆၢအီၤ, နကတိၤတၢ်ဒ်ပှၤဟးဂီၤမုၣ်တဂၤအကတိၤတၢ်အသိးလီၤ. ပဒိးန့ၢ်မးတၢ်ဂ့ၤလၢယွၤအစုပူၤဒီး ပတဒိးန့ၢ်ဘၣ်တၢ်အၢဘၣ်. လၢတၢ်အံၤခဲလၢာ်အပူၤန့ၣ် စီၤယိၤဘးတမၤဘၣ်တၢ်ဒဲးဘးလၢအထးခိၣ်ဘၣ်နီၤ. စီၤယိၤဘးတအဲၣ်ဒိးအထးခိၣ်ဖိနီတဘီဘၣ်. ယတူၢ်တၢ်ဒ်အံၤမီၤလိာ် တတဲဝဲတၢ်မူမးဘၣ်. မ့မ့ၢ်တခီန့ၣ်လၢတၢ်ကစုဒုအပူၤလီၤနီၤ. အဝဲဒၣ်တအဲၣ်ဒိးအထးခိၣ်တမၤတၢ်ဒဲးဘး အခီပညီလၢအထးခိၣ်ဖိန့ၣ် တကတိၤအၢဘၣ်ကစၢ်ယွၤနီတဘီဘၣ် လၢတၢ်တူၢ်ဘၣ်ခီၣ်ဘၣ်ဒံးအဃိသတးမ့ၢ်နီၤ. အဝဲန့ၣ်နီၤ ပဘၣ်သ့ၣ်ညါ တမံၤန့ၣ်နီၤ ကစၢ်ယွၤမ့ၢ်တဟ့ၣ်တၢ်ပျဲဘၣ်ဒီးတၢ်ကတၢၢ်ကွံာ်န့ၣ်တသ့ဘၣ်နီၤ. ကစၢ်ယွၤမ့ၢ်တဟ့ၣ်တၢ်ပျဲန့ၣ် တၢ်ကတၢၢ်ကွံာ်ဝဲဒၣ်တသ့ဘၣ်နီၤ. ဒီးတၢ်သၢဘီတဘီန့ၣ်နီၤ တၢ်တူၢ်ဘၣ်ခီၣ်ဘၣ်အံၤမ့ၢ်တၢ်စံၣ်ညီၣ်လၢတၢ်ဒဲးဘးအဂီၢ်လီၤနီၤ. တဘျီဘျီန့ၣ်ပတဲလၢ ပတူၢ်ဘၣ်ခီၣ်ဘၣ်တၢ်ဒ်အံၤအဃိသတးန့ၣ် လၢပတၢ်ဒဲးဘးအဃိလီၤ. ကစၢ်ယွၤစံၣ်ညီၣ်ပှၤ ဒ်န့ၣ်စ့ၢ်မ့ၢ်နီၤ မ့ၢ်တၢ်စံၣ်ညီၣ်လၢတၢ်ဒဲးဘးအဂီၢ်နီၤ. စီၤယိၤဘး အဝဲဒၣ်လၢတၢ်ကွၢ်ဆၢၣ်မဲာ်ဖးဒိၣ်အံၤအဆၢကတီၢ်မ့ၢ်နီၤ, လၢတၢ်ကွၢ်ဆၢၣ်မဲာ်ဖးဒိၣ်အံၤအဆၢကတီၢ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ် ပတဲနီၤ အဖိဂၤ 10 န့ၣ်သံကွံာ်, အဆၣ်ဖိကီၢ်ဖိလၢအိၣ်အါအါဂီၢ်ဂီၢ်နာ်က့ သံကွံာ်ခဲလၢာ်ခဲဆ့လီၤ. ကဘၣ်မၤအီၤဒ်လဲၣ်ဆူညါမး တၢ်မနုၤမးတအိၣ်ဒီးလၢၤဘၣ်မ့ၢ်နီၤ, အိၣ်ဒၣ်အမါလီၤလၢအကပၤ, ဒီးဖဲလၢအဝဲကွၢ်ဆၢၣ်မဲာ်တၢ်ဒ်အဆၢကတီၢ်န့ၣ်နီၤ ပဒိသူၣ်ဒိသးနီၤ ပမ့ၢ်အိၣ်တဆူၣ်န့ၣ် ပအဲၣ်ဒိးပှၤကဟဲဟ့ၣ်ဂံၢ်ဟ့ၣ်ဘါပှၤ, ပအဲၣ်ဒိးလၢပှၤကဟဲဟ့ၣ်ဂံၢ်ဟ့ၣ်ဘါပှၤ, ပဆၢထံၣ်ဘၣ်ပှၤမဲာ်သးဒ်န့ၣ်မ့ၢ်နီၤ, ပှၤမ့ၢ်ဟဲဟ့ၣ်ဂံၢ်ဟ့ၣ်ဘါပှၤလီၤဂာ်ဒ်သိး ပသးန့ၣ်ဆူၣ်ဒီးတစဲး ယနီၢ်ကစၢ်မ့ၢ်နီၤ ယတတဲပှၤဂၤဘၣ်, ယနီၢ်ကစၢ်နီၤ ယမ့ၢ်အိၣ်တဆူၣ်န့ၣ် အဒိန့ၣ် ယမ့ၢ်ထံၣ်ဘၣ် ယဝဲၢ်မုၣ်သရၣ်မုၣ်စၢ်လါမုၣ်န့ၣ် ယအိၣ်တဆူၣ်လၢအပူၤကွံာ်တဘျီခံဘျီ, ဘၣ်ဆၣ်အဝဲန့ၣ်အတၢ်မၤအါ, အဝဲဘၣ်ဟးဝဲဒၣ်လၢတၢ်ဘူၣ်တၢ်ဘါဆူဟးဟးဒီး ဒီးန့ၣ် အဝဲဟးဟဲက့ၤလၢဖဲလဲၣ်အဆဲး, ဒီးတဘျီခီန့ၣ် အန့ၣ်မ့ၢ် ဖဲယမ့ၢ်အိၣ်တဆူၣ် အဝဲမ့ၢ်ဟဲလၢယကပၤမ့ၢ်နီၤ, အဝဲဟဲလၢယကပၤဒီး အဝဲမ့ၢ်ဟဲ ကတိၤတၢ်ဒီးယၤ, ဒ်န့ၣ်စ့ၢ်မ့ၢ်ဟဲလၢယကပၤ ဟဲဘါန့ၣ်, အဝဲဒ်သိးယထံၣ်အီၤဘၣ်န့ၣ် ယသူၣ်ခုသးခု ဒ်န့ၣ်စ့ၢ်မ့ၢ်မ့ၢ်နီၤ, ပလိၣ်ဘၣ်တၢ်ဟ့ၣ်ဂံၢ်ဟ့ၣ်ဘါမ့ၢ်နီၤ, ဖဲပအိၣ်တဂၤအဆၢကတီၢ်လၢတၢ်ဆူးတၢ်ဆါ တၢ်တူၢ်ဘၣ်ခီၣ်ဘၣ်အခါမ့ၢ်နီၤ, ဒီးဖဲအံၤန့ၣ် ပကထံၣ်ဘၣ်လၢစီၤယိၤဘးန့ၣ်နီၤ, အဝဲတူၢ်ဘၣ်ခီၣ်ဘၣ်တၢ်အဆၢကတီၢ်န့ၣ်နီၤ, အတံၤသကိးသၢဂၤန့ၣ် ဟဲသးအုးဃုာ်ဒီးအီၤ, ဒီးစီၤယိၤဘးအတၢ်လဲၤခီဖျိပူၤဘၣ်ဆၣ်လၢ 7 သီဝံၤအလီၢ်ခံန့ၣ်နီၤ, ထံၣ်ဝဲလၢစီၤယိၤဘးန့ၣ် အတၢ်ဒဲးဘးဒိၣ်အဃိသတးဒီး အဝဲတူၢ်ဘၣ်ခီၣ်ဘၣ်တၢ်လဲၤခီဖျိတဖၣ်အံၤလီၤနီၤ. ဒီးယိၤဘးအဆၢဒိၣ် 4 အဆၢဒိၣ် 5, 15, 12 ဖဲန့ၣ် အပာ်ဖျါဝဲဒၣ်လၢ စီၤအလံဖးစးန့ၣ်နီၤ, အဝဲတဲဝဲဒၣ်ဒ်လဲၣ်န့ၣ် တဲဝဲစီၤယိၤဘးဒီး စီၤယိၤဘးတူၢ်ဘၣ်ခီၣ်ဘၣ်တၢ်အံၤမ့ၢ်လၢအတၢ်ဒဲးဘးအဃိလီၤနီၤ. ဒီးအသီတဂၤလၢမ့ၢ်ဝဲဒၣ် စီၤဘ့လဒးနီၤ, အဝဲတဲဝဲဒၣ်စီၤယိၤဘးဒ်လဲၣ်န့ၣ်, စီၤယိၤဘးန့ၣ်ဒီး တအၢၣ်လီၤပီၢ်ယၢ်လီၤအတၢ်ဒဲးဘးအဃိဒီး အဝဲတူၢ်ဘၣ်ခီၣ်ဘၣ်တၢ်လီၤနီၤ. ဒီးအသီတဂၤလၢမ့ၢ်ဝဲဒၣ် စီၤစိဖၣ်နီၤ, အဝဲတဲဝဲဒၣ်ဒ်လဲၣ်န့ၣ်, စီၤယိၤဘးန့ၣ်ဒီး ကြၢးတူၢ်ဘၣ်ခီၣ်ဘၣ်တၢ်အါန့ၢ်ဒံးအဝဲအံၤမ့ၢ်လၢအတၢ်ဒဲးဘးအဃိန့ၣ်လီၤနီၤ. ပကထံၣ်ဘၣ်လၢစီၤယိၤဘးအတၢ်တူၢ်ဘၣ်ခီၣ်ဘၣ်အဖီခိၣ်န့ၣ် ပကထံၣ်ဘၣ်အတံၤသကိးသၢဂၤ အတၢ်ထံၣ်န့ၣ်အိၣ်ဝဲဒၣ်လၢအဖီခိၣ်ဒ်အံၤ တဂၤတမံၤတဂၤတမံၤမ့ၢ်နီၤ. အခီပညီန့ၣ် ဟဲဒီးပာ်ဒ့ၣ်ပာ်ကမၣ်အီၤ, အဝဲတူၢ်ဘၣ်တၢ်တကထၢလံ, နဝ့ပသ့စးထီၣ်လၢနခီၣ်န့ၣ်တုၤလၢနခိၣ်, လံာ်စီဆှံပာ်ဖျါဝဲဒၣ်လၢအဝဲဝးအသးလၢကပၢၤအက့ဖိ, ဒီးဘၣ်ကျံးကျါအသးလၢဖၣ်ဆါမ့ၢ် နစံးစါဝဲ တၢ်တခါနးတနးနီၤ, ဝဲပပူၤလီၢ်ဖိမ့ၢ်အိၣ်တဆံးတက့ၢ်န့ၣ် ပတူၢ်တပှဲၤဘၣ်, အဝဲတၢ်ဒီတဂၤန့ၣ်ဆိကမိၣ်ကွၢ်, မ့မ့ၢ်ယၤဒ်ယတူၢ်တန့ၢ်တလ့တက့ၢ်ဘၣ်မ့ၢ်နီၤ, မ့မ့ၢ်ယၤဒ်ယတူၢ်တန့ၢ်ဘၣ်. ဘၣ်ဆၣ်စီၤယိၤဘးန့ၣ် လၢတၢ်တူၢ်ဘၣ်အဖီခိၣ်လံ တကထၢ, ခံကထၢ, အတံၤသကိးဟဲဒီးတဟ့ၣ်ဂံၢ်ဟ့ၣ်ဘါအီၤအမဲာ်ညါန့ၣ် တဲအီၤတၢ်တဂၤတမံၤတဂၤတမံၤလီၤနီၤ. ဘၣ်ဆၣ်သနာ်က့ဒီး အဝဲအတၢ်တူၢ်ဘၣ်ခီၣ်ဘၣ်အံၤန့ၣ် မ့ၢ်ဒၣ်ယွၤအတၢ်ဟ့ၣ်အီၤ တၢ်ပျဲလၢ ကပာ်ကဖၢလၢအသးလၢစီၤယိၤဘးအတၢ်တီဒီးအီၤအဖီခိၣ်အိၣ်ထဲလဲၣ်ဘၣ်နီၤ. ဒ်သိးကစၢ်ယွၤကပာ်ကဖၢလၢဘၣ်အသးလၢအဝဲအဃိဘၣ်ဒီး ဘၣ်ဆၣ်ပမ့ၢ်ကွၢ်က့ၤလၢ မုၢ်မဆါတနံၤညါအံၤန့ၣ်နီၤ ဟီၣ်ခိၣ်အတၢ်တူၢ်ဘၣ်ခီၣ်ဘၣ်တဖၣ်အံၤန့ၣ် ပနၢ်ပၢၢ်အီၤသ့လၢ မ့ၢ်ဝဲဒၣ် ယွၤအတၢ်သိၣ်လိပှၤဟီၣ်ခိၣ်ဖိသ့ၣ်တဖၣ်လၢ ကပီၢ်ယၢ်လီၤက့ၤအသးန့ၣ်လီၤ. ပဝဲကိးဂၤဒဲးလီၤနီၤ, ပှၤတဲသကိးလီၤ, ခီဖျိလၢတၢ်လဲၤခီဖျိ တၢ်ကွၢ်ဆၢၣ်မဲာ်ဒ်အံၤအဃိသတးန့ၣ် လၢတၢ်ဂ့ၢ်မနုၤလဲၣ်ဘၣ်နီၤ, လၢတၢ်ဂ့ၢ်မနုၤလဲၣ်, ပတဲသကိးဘၣ်သ့ၣ်သ့ၣ်ကမ့ၢ်ဒၣ်လၢ မ့ၢ်ဝဲဒၣ်လၢပတၢ်ဂံၢ်စၢ်ဘါစၢ်အဃိလီၤ. ဘၣ်ဆၣ်တဘျီဘျီဒ်ပတထံၣ်လီၤပတၢ်ဂံၢ်စၢ်ဘါစၢ်ဘၣ်, ပထံၣ်ပှၤဂၤအတၢ်ဂံၢ်စၢ်ဘါစၢ်, ပတဲအဝဲန့ၣ် အဝဲန့ၣ်မၤတၢ်ဒ်အံၤလီၤ, အဝဲန့ၣ်မၤတၢ်ဒ်အံၤလီၤ. ဘၣ်ဆၣ် ပနီၢ်ကစၢ်ဒ်ပတထံၣ်လီၤပသးဘၣ်, ပတထံၣ်လီၤပသးဒ်ပမ့ၢ်ပှၤဂံၢ်စၢ်ဘါစၢ်ဘၣ်, ပပာ်ဒ့ၣ်ကပာ်ကမၣ်အဝဲသ့ၣ်တဖၣ်ဘၣ်နီၤ, မၤတၢ်ဒ်အံၤ မၤတၢ်ဒ်န့ၣ်နီၤ. ဘၣ်ဆၣ်သနာ်က့ဒီး လၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ်အံၤအပူၤန့ၣ်နီၤ, ကမ့ၢ်ဒၣ်ကစၢ်ယွၤသိၣ်လိပှၤဒ်သိး ပဝဲသ့ၣ်တဖၣ်လၢပကပီၢ်ယၢ်လီၤက့ၤပသးအဂီၢ်ဒီး ဃၣ်က့ၤတၢ်အိၣ်မူဆူကစၢ်ယွၤအအိၣ်န့ၣ်လီၤ. အဂ့ၢ်မ့ၢ်အဂ့ၢ်ဒ်လဲၣ်န့ၣ် တၢ်မၤတၢ်ဒဲးဘးန့ၣ် ဒိၣ်ထီၣ်အါထီၣ်ဝဲဒၣ်တနံၤဘၣ်တနံၤန့ၣ်လီၤ. ပကထံၣ်ဘၣ်လၢမုၢ်မဆါတနံၤညါအံၤတၢ်အိၣ်သး ပနၢ်ဟူလီၤနီၤ, ပှၤလၢအကွၢ် phone ကိးဂၤဒဲးန့ၣ်သ့ၣ်ညါလီၤ, တၢ်အိၣ်သးတၢ်မၤအသးသ့ၣ်တဖၣ်န့ၣ် တလီၤ ပတဲလဲၣ် တလီၤကဆှဲကဆှီလၢကစၢ်ယွၤအမဲာ်ညါဘၣ်နီၤ, လီၤသးဘၣ်အၢ ဒီးကဲထီၣ်စ့ၢ်ကီး တၢ်သးဘၣ်အၢလၢကစၢ်ယွၤအမဲာ်ညါဘၣ်နီၤ, ပတတဲလၢၤဘၣ်, တၢ်အိၣ်အကလုာ်ကလုာ်ဘၣ်နီၤ, တၢ်မၤတကြၢးကဲထီၣ်န့ၣ်ကဲထီၣ်လီၤ, တၢ်မၤတကြၢးတဘၣ်န့ၣ် အိၣ်ထီၣ်အသးသ့ၣ်တဖၣ် အိၣ်ထီၣ်ဝဲအါမး လၢမုၢ်မဆါတနံၤညါအံၤအဃိသတးန့ၣ်နီၤ, မ့ၢ်တၢ်သးဘၣ်အၢလၢကစၢ်ယွၤအမဲာ်ညါ, ဒီးဘၣ်သ့ၣ်သ့ၣ် ပတၢ်လဲၤခီဖျိလၢမုၢ်မဆါတနံၤညါအံၤန့ၣ် ပကထံၣ်က့ၤတၢ်လၢအကပီၤတကပၤ, ဒီးပကထံၣ်လီၤသကိးပတၢ်ဂံၢ်စၢ်ဘါစၢ်, ဒီးပကပီၢ်ယၢ်လီၤက့ၤပသး လၢပတၢ်ဟဲက့ၤဆူကစၢ်ယွၤအခီၣ်ထံးမဲာ်ညါမ့ၢ်နီၤ, ပှၤလၢအတဟဲက့ၤဒံးသ့ၣ်တဖၣ် အိၣ်ဒံးဝဲဒၣ်ဂီၢ်မုၢ်ဂီၢ်ပၤ လၢပတဲအီၤတသ့တဘၣ်အိၣ်ဒံးဝဲဒၣ်အါမးန့ၣ်လီၤ. အဃိသတးန့ၣ်ဒီးပဝဲကိးဂၤဒဲး ပကပီၢ်ယၢ်လီၤက့ၤပသးလၢတၢ်မၤအသးသ့ၣ်တဖၣ်အံၤအဖီခိၣ်, ပသုတဟးထံၣ်ထဲပှၤအတၢ်ကမၣ်တဂ့ၤ, ဒီးပကကျဲးစၢးအိၣ်မူက့ၤဒ်ကတၢ်ဘၣ်ကစၢ်ယွၤအသး, ဒ်စီၤယိၤဘးအိၣ်မူပျၢ်ပှၤအသိးန့ၣ်တက့ၢ်မ့ၢ်နီၤ. အါတက့ၢ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပအိၣ်မူဒ်တၢ်ဘၣ်ပသးန့ၣ်အါ, တၢ်ဘၣ်ကစၢ်ယွၤအသးန့ၣ်စှၤ, တၢ်ဘၣ်ကစၢ်ယွၤအသးန့ၣ်စှၤဒိၣ်မး, ဒီးတၢ်ဘၣ်ပသးန့ၣ်အါဝဲဒၣ် ပဃုဒၣ်ပတၢ်ဘၣ်ပသးလီၤ. ပတဃုတၢ်ဘၣ်ယွၤအသးဘၣ်မ့ၢ်နီၤ. တၢ်အိၣ်မူဒ်န့ၣ်သ့ၣ်တဖၣ် အဃိသတးဒီးတမ့ၢ်တၢ်လၢအဘၣ်ကစၢ်ယွၤအသးဘၣ်နီၤ, ကစၢ်ယွၤတကဲဘၣ်. တၢ်လၢကစၢ်ယွၤတကဲန့ၣ် ပမၤဘၣ်ထီဘိထီဘိမ့ၢ်နီၤ. ဘၣ်ဆၣ်တၢ်လၢကစၢ်ယွၤကဲအီၤန့ၣ် ပတမၤဘၣ်ဘၣ်နီၤ, ပမၤဘၣ်ဒၣ်ထဲ တၢ်လၢပကဲလီၤ ပအဲၣ်ဒိးလီၤ. ဒ်န့ၣ်သ့ၣ်တဖၣ်အိၣ်အါဝဲဒၣ် အဃိသတးန့ၣ်ဒီး ပကထံၣ်ဘၣ်လၢမုၢ်မဆါတနံၤညါအံၤတၢ်အိၣ်သးသ့ၣ်တဖၣ်န့ၣ် အကလုာ်ကလုာ်အဃိသတးန့ၣ် တၢ်တူၢ်ဘၣ်ခီၣ်ဘၣ်တဖၣ်အံၤန့ၣ် မ့ၢ်ဒ်သိးဒီး ပကထံၣ်လီၤက့ၤပတၢ်ဂံၢ်စၢ်ဘါစၢ် ပီၢ်ယၢ်လီၤက့ၤပသး ကစၢ်ယွၤသိၣ်လိပှၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ်လၢ ပကဟဲက့ၤဆူကစၢ်အိၣ်လၢတၢ်ပီၢ်ယၢ်လီၤက့ၤသးအဂီၢ်န့ၣ်လီၤ. ဒီးတၢ်လုၢ်ဘီတဘီဒီးအကတၢၢ်န့ၣ် အိၣ်ဆၢထၢၣ်လၢယွၤအတၢ်အၢၣ်လီၤအဖီခိၣ်, အိၣ်ဆၢထၢၣ်လၢယွၤအတၢ်အၢၣ်လီၤအဖီခိၣ်, ပကထံၣ်ဘၣ်စီၤယိၤဘးအနီၢ်ကစၢ်ဒၣ်ဝဲန့ၣ် အဝဲအိၣ်ဆၢထၢၣ်ဂၢၢ်ကျၢၤဝဲဒၣ်လၢကစၢ်ယွၤအတၢ်အၢၣ်လီၤအဖီခိၣ်နီၤ. စီၤယိၤဘးအိၣ်ဒီးတၢ်လဲၤခီဖျိတၢ်တူၢ်ဘၣ်ခီၣ်ဘၣ်လၢ တၢ်အိၣ်မူဒ်လဲၣ်ဂ့ၤဒ်လဲၣ်ဂ့ၤသနာ်က့န့ၣ်နီၤ, အဝဲမ့ၢ်ပှၤတဂၤလၢအသ့ၣ်ညါထံဝဲဒၣ်ကစၢ်ယွၤအတၢ်အၢၣ်လီၤဒီး အဝဲဆၢထၢၣ်လၢအဖီခိၣ်, တၢ်တူၢ်ဘၣ်ခီၣ်ဘၣ်အိၣ်ဒ်လဲၣ်ဂ့ၤသနာ်က့န့ၣ် ကစၢ်လၢဘါအီၤတဂၤန့ၣ် အတၢ်အဲၣ်အီၤဘၣ်နီၤ, တလီၤအတၢ်အဲၣ်အီၤန့ၣ်သ့ၣ်ညါဝဲ, ဒီးပဝဲဒၣ်စ့ၢ်ကီး ကစၢ်ယွၤလၢပဘါအီၤတဂၤန့ၣ် အတၢ်အဲၣ်ပှၤစ့ၢ်ကီး ပသ့ၣ်ညါ တလီၤတူာ်လီၤကာ်လၢပဖီခိၣ်နီတဘျီဘၣ်. အဃိသတးန့ၣ် ပဘၣ်သ့ၣ်ညါလၢ မ့မ့ၢ်တခီန့ၣ် ကစၢ်လၢထီဘိလၢအမၤပှဲၤအတၢ်အၢၣ်လီၤအီလီၤန့ၣ်လီၤ. လၢလံာ်စီဆှံအပူၤန့ၣ် အဝဲအိၣ်ဒီး ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤလၢအခ့တီပှၤလိၤသ့ၣ်တဖၣ်အိၣ်ဝဲဒၣ်အါဂၤ, ဒီးအၢၣ်လီၤစ့ၢ်ကီးပဝဲနၤဒီးယၤလၢမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. ပနာ်ဝဲဒၣ်လၢလၢပှဲၤပှဲၤလၢ အဝဲဒၣ်မ့ၢ်ကစၢ်ယွၤတဂၤလၢအိၣ်ဝဲလီၤစိၤလီၤထီ, ဒီးမ့ၢ်ကစၢ်ယွၤတဂၤလၢအိၣ်ဂၢၢ်ကျၢၤဒီးတဆီတလဲနီတဘျီဘၣ်, မ့ၢ်ကစၢ်ယွၤတဂၤလၢတဒိးသန့ၤထီၣ်အသးလၢတၢ်နီတမံၤဘၣ်, မ့ၢ်ကစၢ်ယွၤတဂၤလၢအမၤတၢ်သ့ခဲလၢာ်, ဒီးမ့ၢ်ကစၢ်ယွၤတဂၤလၢအိၣ်လၢတၢ်လီၢ်ကိးပူၤဒဲး, မ့ၢ်ကစၢ်ယွၤတဂၤလၢထံၣ်တၢ်တုၤကွၢ်တၢ်ဖျါန့ၣ်လီၤ. အဃိသတးန့ၣ်ဒီး ယွၤလၢအလၢပှဲၤဒီးတၢ်စိတၢ်ကမီၤတဂၤန့ၣ် ပမ့ၢ်ဆၢထၢၣ်ဂၢၢ်ကျၢၤလၢအတၢ်အၢၣ်လီၤအဖီခိၣ်ဒီး လၢတၢ်တူၢ်ဘၣ်ခီၣ်ဘၣ်အပူၤဘၣ်ဆၣ်လၢခံန့ၣ် ပကဒိးန့ၢ်က့ၤတၢ်ဆိၣ်ဂ့ၤ ခံစးဒ်စီၤယိၤဘးအသိးန့ၣ်လီၤ. ပကထံၣ်ဘၣ်စီၤယိၤဘး တၢ်အိၣ်မူတၢ်လဲၤခီဖျိတၢ်တူၢ်ဘၣ်ခီၣ်ဘၣ်ဒ်လဲၣ်ဘၣ်ဆၣ် အဝဲဒၣ်ဆၢထၢၣ်ဂၢၢ်ကျၢၤလၢယွၤအတၢ်အၢၣ်လီၤအပူၤအဃိဒီး တၢ်လၢအလီၤမၢ်သ့ၣ်တဖၣ်လၢခံ တူၢ်ဘၣ် တၢ်လၢအလီၤမၢ် တၢ်လၢတူၢ်ဘၣ်ဝဲလၢမ့ၢ်တၢ်ဆူးတၢ်ဆါန့ၣ် လၢခံဒိးန့ၢ်ဘၣ်က့ၤဝဲဒၣ်တၢ်ဆိၣ်ဂ့ၤအါန့ၢ်ဒ်အလီၢ်န့ၣ်လီၤ. ယိၤဘး 42:12 ဒီးယွၤဆိၣ်ဂ့ၤစီၤယိၤဘးအကတၢၢ်န့ၣ် ဒိးန့ၢ်အခီၣ်ထံးတက့ၢ်လီၤ. ဒီးအဆၢဖိ 15 န့ၣ် ဒီးပိာ်မုၣ်လၢအက့ၢ်အဂီၤ ဂ့ၤဒ်စီၤယိၤဘးအဖိမုၣ်အသိးလၢကီၢ်ဒီဘ့ၣ်ညါအပူၤန့ၣ်တအိၣ်ဘၣ်. ဒီးဖဲအဆၢဖိ 16 န့ၣ် ဒီးစီၤယိၤဘးမူဝဲလၢတၢ်န့ၣ်အလီၢ်ခံန့ၣ် အနံၣ် 140 ဒီး ထံၣ်ဘၣ်အဖိခွါ ဒီးအဖိခွါအဖိခွါလွံၢ်စိၤလီၤ. ဖဲအဆၢဖိ 17 န့ၣ် ဒီးစီၤယိၤဘးသံဝဲလၢအသးပှၢ်တ့ၢ် ဒီးပှဲၤဝဲဒီးမုၢ်နံၤမုၢ်နၤတဖၣ်န့ၣ်လီၤ. ပာ်ဖျါထီၣ်ဝဲဒၣ်စီၤယိၤဘးဒိးန့ၢ်က့ၤတၢ်ဆိၣ်ဂ့ၤန့ၣ် ဂ့ၤန့ၢ်ဒ်အလီၢ် အဝဲဒၣ်လၢကီၢ်ဝဲန့ၣ်အပူၤန့ၣ် ဖိမုၣ်မ့ၢ်နီၤ အဖိမုၣ်န့ၣ် ပှၤလၢအဂ့ၤထဲသိးဒီး စီၤယိၤဘးအဖိမုၣ်န့ၣ်တအိၣ်ဘၣ်နီၤ ခီပညီ တၢ်ဒိးန့ၢ်က့ၤတၢ်ဆိၣ်ဂ့ၤန့ၣ် ဂ့ၤဒိၣ်န့ၢ်ဒ်အလီၢ်တက့ၢ်ဘၣ်နီၤ. အဃိသတးန့ၣ် လၢခံကတၢၢ်န့ၣ် စီၤယိၤဘး အတၢ်တူၢ်ဘၣ်ခီၣ်ဘၣ်ဒ်သိးအံၤန့ၣ် ပဝဲနၤယၤစ့ၢ်ကီး ပတၢ်တူၢ်ဘၣ်ခီၣ်ဘၣ်ကအိၣ်ဝဲတဂၤတမံၤတဂၤတမံၤ ဒီးနီၢ်နီၢ်န့ၣ် ပတၢ်တူၢ်ဘၣ်ခီၣ်ဘၣ်န့ၣ် ကမ့ၢ်တၢ်လၢအဆံး, တနီၤနီၤကမ့ၢ်တၢ်လၢအကံၣ်, ကမ့ၢ်တၢ်လၢအခၣ်, ဝဲဒၣ်တုၤဒၣ်လဲာ်န့ၣ် ပတူၢ်အီၤတသ့တန့ၢ်ဘၣ်ကအိၣ်ဝဲ, ဘၣ်ဆၣ်သနာ်က့ဒီး ပကဟံးန့ၢ်က့ၤ တၢ်ဂံၢ်တၢ်ဘါလၢစီၤယိၤဘး ဖဲလၢတၢ်ခဲလၢာ် လီၤမၢ်ဒီးအီၤ, ဒီးအဝဲစံးဝဲဒၣ်ဒ်လဲၣ်န့ၣ် ယိၤဘး 1:21 န့ၣ် အဝဲစံးဝဲဒၣ်, ယဟဲထီၣ်လၢယမိၢ်ဒၢလီၢ်ပူၤန့ၣ်အိၣ်ဘ့ၣ်ဆ့, ဒီးအိၣ်ဘ့ၣ်ဆ့န့ၣ် ယကက့ၤက့ၤဖဲန့ၣ်လီၤ. ယွၤဟ့ၣ်လီၤတၢ်ဒီး ယွၤဟံးထီၣ်ကွံာ်တၢ်, မ်ယွၤမံဘၣ်တၢ်ဆိၣ်ဂ့ၤအီၤတက့ၢ်. စီၤယိၤဘးအတၢ်ကတိၤဖိန့ၣ် ပမ့ၢ်ဖးအီၤကနၣ်အီၤလီၤတံၢ်လီၤဆဲးမး ကဲထီၣ်တၢ်ဂံၢ်တၢ်ဘါပသ့ၣ် ဖးဒိၣ်ဒီးမုာ်သူၣ်မုာ်သးဘၣ်ပှၤဒိၣ်မးဘၣ်နီၤ. ယဟဲဘ့ၣ်ဆ့ ယက့ၤဘ့ၣ်ဆ့လီၤဘၣ်နီၤ. ဘၣ်ဆၣ်ပဝဲတနီၤနီၤန့ၣ် ပသံဒၣ်လဲာ်န့ၣ် ပအဲၣ်ဒိးက့ၤစိာ်တၢ်အိၣ်ဒံးတနီၤဒံး တၢ်မၤအသးဒ်န့ၣ်ဘၣ်နီၤ. ဘၣ်ဆၣ်စီၤယိၤဘးတၢ်လၢာ်ကွံာ်ဒီးအီၤခဲလၢာ်ဘၣ်ဆၣ်သနာ်က့ဒီး အဝဲစံးဘျုးကစၢ်ယွၤ, မ်ယွၤမံဘၣ်တၢ်ဆိၣ်ဂ့ၤတက့ၢ်နီၤ. ဒီးပကထံၣ်ဘၣ်လၢတၢ်တူၢ်ဘၣ်ခီၣ်ဘၣ်အကလုာ်ကလုာ်န့ၣ်နီၤ, ပသုတပာ်တ့ၢ်စ့ၢ်ကီးကစၢ်ယွၤတဂ့ၤ, ပသုတဟ့ၣ်စ့ၢ်ကီးတၢ်အရှုံးလၢတၢ်တူၢ်ဘၣ်ခီၣ်ဘၣ်အပူၤတဂ့ၤ, ထီဘိန့ၣ်ပကအိၣ်ဒီးတၢ်ပီၢ်ယၢ်လီၤက့ၤသးအပူၤန့ၣ်တက့ၢ်နီၤ. စီၤယိၤဘးန့ၣ် အဝဲတီဒီးကစၢ်ယွၤ, ဒီးအဝဲဒိးန့ၢ်က့ၤတၢ်ဆိၣ်ဂ့ၤအါမး, ဒီးစီၤယိၤဘးတူၢ်ဘၣ်တၢ်ဒ်လဲၣ်ဘၣ်ဆၣ် တကဒံကဒါလၢတၢ်နာ်ကစၢ်ယွၤအပူၤဘၣ်နီၤ. တဘျီဘျီန့ၣ် ပဝဲတဖၣ်န့ၣ် ပကဒံကဒါလၢတၢ်တူၢ်ဘၣ်ခီၣ်ဘၣ်အဃိ အိၣ်ဝဲဒၣ်အါမးန့ၣ်လီၤ. ပကထံၣ်ဘၣ်လၢ စီၤယိၤဘးန့ၣ်နီၤ အဝဲဒၣ်ဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ် ခီဖျိလၢဖိမုၣ်ဖိခွါသ့ၣ်တဖၣ်သံသဒၣ်အီၤ, ပှၤတနီၤနီၤဖဲလၢဟံၣ်ဖိဃီဖိ ပှၤလၢအဲၣ်အီၤသ့ၣ်တဖၣ်လဲၤသဒၣ်ကွံာ်အီၤဆၢကတီၢ်န့ၣ် အဝဲသ့ၣ်တဖၣ် မၤမုာ်မၤခုၣ်အသးလၢ တၢ်အီမူၤအီဘှီး တၢ်သ့ၣ်တဖၣ်န့ၣ် စီၤယိၤဘးတမၤဘၣ်. ဒီးတၢ်ဂၤတခါန့ၣ် စီၤယိၤဘးအတၢ်စုလီၢ်ခီၣ်ခိၣ်သ့ၣ်တဖၣ် လီၤမၢ်ခဲလၢာ်လီၤ. လီၤ နမ့ၢ်ဆိကမိၣ်လၢပှၤဟီၣ်ခိၣ်ဖိအကျိာ်ဒုး လီၢ်ကီက့ၤမ့ၢ်နီၤ နကဘၣ်မၤအီၣ်မၤအီဆူညါဒ်လဲၣ်ဆိဒီး ပဝဲ ပတဘၣ်တဲလၢတၢ်လီၤမၢ်ခဲလၢာ်တဂ့ၤ, ပဆၣ်ဖိကီၢ်ဖိ ပထီၣ်ဖိ ပဆီဖိဒၣ်လဲာ် မ့ၢ်သံန့ၣ် ပသးတမုာ်ဘၣ်နီၤ, ပထီၣ်မ့ၢ်သံတဒုန့ၣ် ပဆိကမိၣ်တလၢာ်လၢၤဘၣ်အံၤ နမ့မ့ၢ်စီၤယိၤဘးအီၤန့ၣ် တၢ်ခဲလၢာ် ဘၣ်ဆၣ်သနာ်က့ဒီးနီၤ အဝဲဒၣ် ပတဲဒ်လဲၣ် ပှၤတနီၤနီၤန့ၣ် ခီဖျိလၢတၢ်ဂ့ၢ်ဒ်အဃိသတးန့ၣ် အဝဲသ့ၣ်ဟးဃုက့ၤတၢ်ဖံးအီၣ်မၤအီၣ်လၢတၢ်တၤကျိၣ်တၤစ့ တၢ်သ့ၣ်တဖၣ်န့ၣ် ဟးဃုဝဲဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်အံၤန့ၣ် စီၤယိၤဘးတမၤဝဲဘၣ် တဃုကျဲလၢတဘၣ်ယွၤအသးဘၣ်. ဒီးအဂၤတခါန့ၣ် စီၤယိၤဘးဘၣ်တၢ်ဆါအၢ ဘၣ်တၢ်ဆါအၢအၢသီသီဒိၣ်ဒိၣ်မုၢ်မုၢ်လီၤ. ဒီးဖဲပှၤတနီၤနီၤန့ၣ် ဖဲဘၣ်ဆူးဘၣ်ဆါအခါန့ၣ် ပကထံၣ်ဘၣ်လၢ အဝဲသ့ၣ်တဖၣ်န့ၣ် တုၤဘၣ်ဆူးဘၣ်ဆါနးနးဒီးယံာ်ဘီန့ၣ်နီၤ အဝဲသ့ၣ်တဖၣ်န့ၣ် ကူစါသးလၢတၢ်အူတၢ်သမူတၢ်မ့ၢ်နီၤ ပှၤကိးလၢ ထဲလါအီလါသ့ၣ်တဖၣ်မ့ၢ်နီၤ တၢ်သ့ၣ်တဖၣ်န့ၣ်အိၣ်ဝဲဒၣ်အါမးန့ၣ်လီၤ. ဖဲမဟါက ယနၢ်ဟူဘၣ် သရၣ်တဂၤ အဝဲစံၣ်တဲၤတဲလီၤတၢ် ဒီးအဝဲတဲဝဲဒၣ်ဒ်လဲၣ်န့ၣ် လၢအတၢ်လဲၤခီဖျိမ့ၢ်နီၤ အဝဲဒၣ်အတံၤသကိးသရၣ်ဒိၣ်အိၣ်ဝဲဒၣ်တဂၤလီၤနီၤ အဝဲဒၣ်ပှၤကွဲးလၢကဘၣ်လဲၤဘါန့ၢ်ဝဲအယွၤနီၤ အတၢ်အိၣ်တဆူၣ်ဖးဒိၣ် ခီပညီန့ၣ် ဘူးကသံမ့ၢ်နီၤ ဒ်န့ၣ်စ့ၢ်မ့ၢ် ဒီးသးဘၣ်လဲၤဘါန့ၢ်အီၤယွၤ ဒီးသးလဲၤတုၤလၢအဝဲအိၣ်ဒီး သးကွၢ်လၢအကိာ်ဘိလိၤန့ၣ် အိၣ်ဒီးလုၢ်တဘိလီၤနီၤ ဒီးအဝဲန့ၣ်ကဲသရၣ်ဒိၣ်လီၤ အိၣ်ဒီးလုၢ်တဘိဒီးသးတဲအီၤဒီး လုၢ်တဘိန့ၣ် မတၤဒုးလံၣ်ထီၣ်နၤလဲၣ် တဲအသးဖိခွါဒီး အ့ဒီး ဘီဒုန့ၣ်ဒီး သးတဲအီၤ ယကဖံးထီၣ်တဲာ်ကွံာ်နတၢ်လီၤ, ယကမၤထီၣ်တဲာ်ကွံာ်နတၢ်လီၤ. ဖဲန့ၣ်ဒီး သးမၤထီၣ်တဲာ်ကွံာ်အတၢ်မ့ၢ်နီၤ, သးဘါထုကဖၣ်လၢ အဝဲဒၣ်အဂီၢ်ဒီး ခံန့ၣ် အသးသမူန့ၣ်ဟးထီၣ်မ့ၢ်နီၤ, အသးသမူန့ၣ်ဟးထီၣ်ကွံာ် သးဃ့ပျၢ်တၢ်ကမၣ်ဘီဒ်န့ၣ်မ့ၢ်နီၤ. ပတဲဒ်လဲၣ်န့ၣ် သရၣ်ဒိၣ်ဒီးမးနီၤ, အလုၢ်မ့ၢ်အိၣ်လၢအကိာ်လိၤတဘိဘီဒု အပျဲၢ်ဆၢတဘၣ်တဲလၢၤ ကအိၣ်ဒီကဒိၣ်. အဃိသတးဒီး တဘျီတခီၣ်လၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤန့ၣ် ပတူၢ်တၢ်တန့ၢ် ပတူၢ်တၢ်တသ့ဘၣ်ဝဲန့ၣ် ပသးန့ၣ် ကဒံကဒါကဒံကဒါ, ဝဲယဘၣ်လဲၤလၢဖဲန့ၣ်, ယဘၣ်လဲၤလၢဖဲန့ၣ်, ယဘၣ်မၤဒ်အံၤ, တၢ်သ့ၣ်တဖၣ်န့ၣ် နုာ်လီၤလၢနပူၤသ့, အမုၣ်ကီၤလံၢ်န့ၣ် မၤတၢ်သ့ဒိၣ်မးမ့ၢ်နီၤ. အဃိသတးန့ၣ် ပကဘၣ်ပာ်သူၣ်ပာ်သးလၢပတၢ်စူၢ်တၢ်နာ်, ပတၢ်စူၢ်ယွၤနာ်ယွၤအပူၤန့ၣ် ပသုတကဒံကဒါဒီး ပသုတမၤကမၣ်ဘၣ် တၢ်လၢကစၢ်ယွၤတကြိုက်ဘၣ်န့ၣ် ပသုတမၤကမၣ်ဘၣ်တဂ့ၤဘၣ်နီၤ. အဝဲန့ၣ်မ့ၢ်တၢ်လၢပကြၢးပာ်သူၣ်ပာ်သးဒီး ပဒုးသ့ၣ်နီၣ်ထီၣ်က့ၤလိာ်ပသး လၢစီၤယိၤဘးအတၢ်လဲၤခီဖျိ မ့ၢ်တၢ်အိၣ်မူလၢအမၤနၢၤတၢ်ဖးဒိၣ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ်စီၤယိၤဘးအတၢ်ကတိၤဖိဖဲယိၤဘး 13 အဆၢဖိ 15 န့ၣ်, ကွၢ်ကွၢ်, ကမၤသံဒၣ်ဝဲယၤ ဘၣ်ဆၣ်ဒီး ယကသတံၢ်သန့ၤယသးလၢအီၤလီၤ. ဒီးခံခါတခါန့ၣ် ယိၤဘး 23 အဆၢဖိ 10 န့ၣ်, ဘၣ်ဆၣ်ဒီးသ့ၣ်ညါကျဲလၢယပိာ်လီၤ. တုၤအမၤကွၢ်ယၤဝံၤဒီး ယကဟဲထီၣ်ဒ်ထူဧိၤလွဲဧိၤအသိးန့ၣ်လီၤ. စီၤယိၤဘးအတၢ်ကတိၤဖိသ့ၣ်တဖၣ် မ့ၢ်တၢ်လၢအဟ့ၣ်ပှၤတၢ်ဂံၢ်တၢ်ဘါဒိၣ်မးလီၤ. ကမၤသံဒၣ်ဝဲယၤ ဘၣ်ဆၣ် ယကသတံၢ်သန့ၤယသးလၢအီၤလီၤ, မုာ်ဒိၣ်မးလီၤ. အဃိသတးန့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, လၢတၢ်အိၣ်မူတၢ်လဲၤခီဖျိတၢ်ကွၢ်ဆၢၣ်မဲာ် လၢမုၢ်မဆါတနံၤညါအံၤန့ၣ် မ့ၢ်အိၣ်သးဒ်လဲၣ်ဒ်လဲၣ်သနာ်က့ဒီး ပသုတမၤကမၣ်ဘၣ်ကစၢ်ယွၤတဂ့ၤနီၤ. ပကတီဒီးအီၤတုၤလၢတၢ်လၢတၢ်ပှဲၤ ဒ်စီၤယိၤဘးအိၣ်မူ ပျၢ်န့ၢ်ပှၤဒိတ့ၢ်လၢအဂ့ၤအသိးန့ၣ်နီၤ, ပကဟံးန့ၢ်သကိးတၢ်ဂံၢ်တၢ်ဘါလၢကစၢ်ယွၤအအိၣ်, တဘျီဘျီန့ၣ် ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်ဒုးအိၣ်အီၤလီၤနီၤ, တဂၤတမံၤတဂၤတမံၤ, ဘၣ်ဆၣ်တဘျီဘျီန့ၣ် ပဘၣ်က့ၤကွၢ်က့ၤတၢ်ဆူစီၤယိၤဘးဘၣ်နီၤ, အဝဲအတၢ်တူၢ်ဘၣ်န့ၣ် နးန့ၢ်ဒံးပှၤလဲၣ်နီၤ, ပဝဲပတၢ်တူၢ်ဘၣ်န့ၣ် အိၣ်လီၤဒ်အံၤဒ်လီၤ, ဘၣ်ဆၣ်သနာ်က့ဒီး ပတူၢ်အီၤတန့ၢ်တသ့ဘၣ်, ပဟံးန့ၢ်က့ၤတၢ်ဂံၢ်တၢ်ဘါဒီး ပမၤန့ၢ်က့ၤတၢ်ဂံၢ်တၢ်ဘါဒီး ပအိၣ်က့ၤသ့ဘၣ်နီၤ. အဃိသတးန့ၣ်နီၤ တနံၤညါအံၤန့ၣ် ပဝဲနၤယၤကိးဂၤဒဲးနီၤ, ကစၢ်ယွၤကပာ်ကဖၢလၢဘၣ်ကီအသးလၢပဃိနီၤ, ဒ်သိးစီၤယိၤဘးနီၤ, မ့မ့ၢ်ယၤဒုးကစၢ်ယွၤတစဲးဆါယၤဘၣ်နီၤ, ဒ်န့ၣ်ဒုးကစၢ်ယွၤတနာ်န့ၢ်ယၤဘၣ်နီၤ. အဃိသတးန့ၣ်ဒီး ပဝဲဒၣ်ကိးဂၤဒဲး ပကသ့ၣ်ညါလီၤပသးလီၤနီၤ, ကစၢ်ယွၤမ့ၢ်နာ်န့ၢ်ကီပှၤ လၢတၢ်လဲၤခီဖျိတၢ်အိၣ်သးအကလုာ်ကလုာ်န့ၣ် ကစၢ်ယွၤနာ်န့ၢ်ပှၤသ့ဂီၢ်ဧါဘၣ်နီၤ, လၢအဖိလံၤအပျဲၢ်ဘီၣ်အကျါဘၣ်နီၤ, ပတၢ်စူၢ်တၢ်နာ်သ့ၣ်တဖၣ်မ့ၢ်ဂၢၢ်ကျၢၤကစီဒီဧါဘၣ်နီၤ. အဃိသတးန့ၣ်နီၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ယွၤကိးဂၤဒဲးန့ၣ်နီၤ လၢပတၢ်နာ်ယွၤအပူၤန့ၣ် ပကလီၤဂာ်ဒ်လၢၢ် လၢၢ်လၢအအိၣ်လၢထံကျါလၢအမ့ၢ်လၢၢ်လီၤစဲဘၣ်နီၤ, လၢၢ်ယဆိကမိၣ်သးပှၤလၢအဟးဃုအီၣ်ညီနုၢ်ဒ့ၣ်ဖိညၣ်ဖိသ့ၣ်တဖၣ်ကသ့ၣ်ညါဝဲလီၤနီၤ. လၢၢ်လၢအအိၣ်လၢထံကျါန့ၣ် အိၣ်ဝဲဒၣ်ခံကလုာ်လီၤနီၤ, အိၣ်ဝဲဒၣ်လၢၢ်လၢ နကၢဂုာ်အီၤန့ၢ်ညီညီဖိတခါ, လၢၢ်လၢနကၢအီၤတန့ၢ်အိၣ်တခါန့ၣ် မးမးမးလီၤ, ထံဆှီထဲလဲၣ်ထဲလဲၣ် လီၤစဲမးလံလၢ် ထံဆှီတန့ၢ်ဘၣ်မ့ၢ်နီၤ. အဃိသတးန့ၣ်နီၤ ပကလီၤဂာ်ဒီးလၢၢ်လၢအလီၤစဲမ့ၢ်နီၤ, တၢ်မ့ၢ်ဟဲဘၣ်ဒ်လဲၣ်ဒ်လဲၣ်သနာ်က့ဒီး ပသုတဖျိးကွံာ်ဆူအံၤဆူန့ၣ်တဂ့ၤမ့ၢ်နီၤ. အဝဲအံၤန့ၣ် မ့ၢ်ဝဲဒၣ်မုၢ်တဂီၤညါအံၤ ပတၢ်ဒုးသ့ၣ်နီၣ်ထီၣ်က့ၤလိာ်ပသး လၢစီၤယိၤဘးအတၢ်လဲၤခီဖျိအတၢ်တူၢ်ဘၣ်ခီၣ်ဘၣ်အဂ့ၢ်, ဒီးပကဟံးန့ၢ်သကိးတၢ်ဂံၢ်တၢ်ဘါလၢစီၤယိၤဘးအတၢ်အိၣ်မူတၢ်လဲၤခီဖျိ, ဒီးပကလဲၤကဒီးတၢ်ဆူညါတက့ၢ်. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.